FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါ ပကဟဲတဲကဒီးလၢ တၢ်တဲမုာ်နၢ်တဖျၢၣ်နၤနီၤ. တၢ်တဲမုာ်နၢ်တဖျၢၣ်န့ၣ်နီၤ ကမၤသးဒ်လဲၣ်, မ့ၢ်အကလီၤနံၤတကဲးကဲးဧါ, မ့ၢ်တလီၤနံၤယဘၣ်နီၤ, အကဲဒၣ်တၢ်တဲဖိယိယိဖိတဖျၢၣ်နၤနီၤ. အဃိန့ၣ် တမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ပှၤတဲဝဲဒၣ်လၢညါတဘျီနီၤ, သဝီအိၣ်ဝဲဒၣ်တဖျၢၣ်နီၤ, ပှၤသဝီတဖျၢၣ်န့ၣ် ပှၤဟံၣ်ခိၣ်ဒီး အိၣ်ယဲၢ် 20, 30 ဧါ 40 ဧါနီၤ, သဝီဒ်ဖးဒိၣ်ဖးဒိၣ်ဖိထီၣ်လံ. အဃိန့ၣ် ဖဲသဝီပူၤန့ၣ်နီၤ တၢ်တဲဝဲဒၣ်အိၣ်ကဒီးတဝီသးပှၢ်ကဒီးတဂၤက့ၤနၤနီၤ, တဝီသးပှၢ်တဂၤန့ၣ် အိၣ်ဒီးအဖိခွါတဂၤ. အဖိခွါတဂၤန့ၣ် တမ့ၢ်လၢအကစၢ်ဖိတံၢ်တံၢ်နီၢ်နီၢ်ဘၣ်နီၤ, ကွၢ်ဖိန့ၢ်ဝဲဒၣ်လၢအနီၢ်ဆံးခါဂီၤဘ့လ့ခါလံနီၤ, အမါအိၣ်ဧါဒီးတတဲယဘၣ်နၤနီၤ. အဃိန့ၣ် တဝီသးပှၢ်န့ၣ် အိၣ်ဝဲဒီးအဖိခွါန့ၣ်နီၤ, ကွၢ်ဖိလုၢ်ဒိၣ်ထီၣ်ဝဲတဂၤန့ၣ်နီၤ. အဃိန့ၣ် ယုၢ်အမံၤလၢ အဝဲဒၣ် ဖးဃီၤသၣ်, ဖးဃီၤသၣ်နၤနီၤ. ပှၤဖးဃီၤသၣ်နၤ ဝဲဒိၣ်ထီၣ်တနံၣ်ဘၣ်တနံၣ် တလါဘၣ်တလါနၤ, ပှၤပမ့ၢ်တဲလၢဖုၣ်န့ၣ် ဖိသၣ်ခွါတၢၢ်လံနၤနီၤ. တုၤမ့ၢ်ဖိသၣ်ခွါတၢၢ်န့ၣ် ဖးဃီၤသၣ်နၤ ပှၤအပၢ်တဝီသးပှၢ်နၤ မ့ၢ်မၢတကၠိဂ့ၤတကၠိဂ့ၤန့ၣ် လဲၤခဲလၢာ်လီၤ. တလဲၤဘၣ်တအိၣ်နီတဘျီဘၣ်. ပှၤဒူဖိတဝီဖိသ့ၣ်မ့ၢ်ဂ့ၤ ပှၤတဂၤလၢ်လၢ်သ့ၣ်မ့ၢ်ဂ့ၤ မ့ၢ်တဲအီၤကဲ ဖးဃီၤသၣ် ကမၢနၤတၢ်တမံၤန့ၣ် လဲၤဖဲန့ၣ်ဖဲန့ၣ် လဲၤဟံးန့ၢ်ဖဲန့ၣ် လဲၤကိးန့ၢ်ဝဲညီဖဲန့ၣ်ဖဲန့ၣ်. ဖးဃီၤသၣ်န့ၣ် လဲၤမးမး, ဘၣ်ဆၣ်သနာ်က့ဒီး လဲၤမးမးန့ၣ်မ့ၢ်လံနီၤ, မ့ၢ်တၢ်န့ၣ် လဲၤတုၤဧါ တတုၤဧါဒီး အိၣ်ဒံးခဲန့ၣ်တထံၣ်ဒံးနၤနီၤ, တၢ်မၤဘၣ်တဘျီလဲၤတုၤ ဘၣ်တဘျီလဲၤတတုၤဘၣ်. ခီဖျိလၢဖးဃီၤသၣ်တဂၤန့ၣ် ကဲဒၣ်ပှၤကညီလၢပှၤထးခိၣ်ဝ့ၢ်န့ၣ် ဘၣ်ဃးလၢအီသံးဖိမ့ၤဖိ, ဘၣ်ဃးလၢအီအဝဲဒၣ်တၢ်ထံသ့ၣ်မတၤန့ၣ် ပှၤဝဲန့ၣ်ဘိမုာ်မးနီၤ, ကျိၣ်စ့အိၣ်တဂ့ၤ ဘိမုာ်မုာ်မးနၤနီၤ. မူညါကိးမုၢ်နံၤကိးမုၢ်ဟါနၤနီၤ, ပှၤဘၣ်တနံၤန့ၣ်နီၤ အဝဲမံဒၣ်န့ၣ် မုၢ်ဝါထီၣ်တုၤလံ, 8 နၣ်ရံၣ်ဘျဲၣ်ဘျဲၣ် မုၢ်ဆဲးလီၤလံဒီး ပှၤမ့မ့ၢ်လၢအပၢ်တဝီသးပှၢ်န့ၣ် ကွၢ်ဝဲအပှၤ သးဖိခွါဖးဃီၤသၣ်ဒီး မံဒီးမုၢ်ဟဲထီၣ်လံဒီး မဟါကီးဒီး ယမၢလီၤပာ်မူမူနီၢ်နီၢ်ဒီး ဖးဃီၤသၣ် ပၢ်တဲ ဂဲၤထီၣ် ဂဲၤထီၣ် ဂဲၤထီၣ်, နမံဒၣ်တဂၤညါဒီး မံလၢမုၢ်ဟဲထီၣ်ဆဲးလီၤနခံပူၤလၢနတနီၣ်သးဒီး ဂဲၤထီၣ် ဂဲၤထီၣ်. ပှၤဝဲဂဲၤထီၣ်ဒီး ပှၤဒီးဘၣ်လီၤပာ်ဒၣ် ဘၣ်မံမံအီၤ, ဘၣ်မံမံအီၤ ကလိၣ်ကးက့ၣ်ကးကွၢ်ဒီး ပၢ်တဲ ယမၢလီၤဒီး မဟါကီးန့ၣ် တနီၣ်ဘၣ်လၢၤ, နအၢၣ်လီၤယၤဒီး ဖးလိၣ်ဖးဃီၤသၣ်ဆိကမိၣ်ကလံၤကလး မ့ၢ်ပၢ် အနီၣ်ဘၣ်လံ နီၣ်ဘၣ်လံတဲဝဲ, နမ့ၢ်လီၤနီၣ်ဘၣ်န့ၣ် လဲၤမ့ၢ်ဖျဲၣ် လဲၤကိးန့ၢ်သရၣ်တဂၤန့ၣ်ဒ်, မ့ၢ်ဟဲကွၢ်န့ၢ်သးကျီၢ်တဒု အမ့ၢ်အစုချံးအခီၣ်ချံးအတဲဘၣ်ဘၣ် နလဲၤကိးန့ၢ်ထံၣ်. ပှၤနၤမ့မ့ၢ်ဖးဃီၤသၣ်တဲအပၢ် ပှၤလဲၤတဘျီညါ မုၢ်အထၢၣ်ယလိၤဃ့ယီၢ်ဃဲ ပှၤမ့ၢ်လဲၤတဘျီညါ ခီၣ်လဲၤစုလဲၤနီၣ်တဘးခံဘးဒီး နဘၣ်ဟ့ၣ်လီၤယၤသၢနၤပၢ်. အါ ပၢ်ပၢ်ပၢ် ဖးဃီၤသၣ် နဲဒၣ်တဂၤအံၤန့ၣ် ပမ့ၢ်မၢထီၣ်နၤစုထဲခီၣ်ထံးန့ၣ် စုလဲၤခီၣ်လဲၤတခါန့ၣ် လဲၤလဲၤလဲၤမ့ၢ်လဲၤ ယကဟ့ၣ်လီၤနၤသၢဘး, ဒီးလဲၤဒီးလဲၤတဘျီညါ လဲၤမ့ၢ်မုာ်နီၤ, နလဲၤလၢညါတဘျီခံမး နမၤတပျၢ်မးမး နလီၤမၢ်ပ့ၤ ပၢ်တလိၣ်ဘၣ်, သးလဲၤတဘျီ သးတမၤတပျၢ်လၢၤဘၣ်, သးကလဲၤစံၣ်ကရီကိးန့ၢ်နၤ, သရၣ်ဒီးသးကမၢဟဲက့ၤလၢချ့လၢဆိလီၤ တၢ်တဲအီၤ, အံၤ ဟံးသၢဘးအံၤန့ၣ်, လဲၤမ့ၢ်ဖျဲးအီၤ. ပှၤဖးဃီၤသၣ်န့ၣ် အုၣ်လၢအုၣ်လၢန့ၣ် ကၠီထီၣ်လၢအပၢ်စံၣ်သၢဘးန့ၣ် လဲၤဝဲန့ၣ်နီၤ. မ့ၢ်ဘၣ်ဃးလၢသရၣ်တဂၤန့ၣ်န့ၣ် ကသံၣ်သရၣ်န့ၣ် ပကတဲမးအိၣ်မးလၢတဝီခံလီၤယဲနၤ ကသံၣ်ဘ့ဒီကသရၣ်တဂၤနီၤ, တၢ်မၢတဝီတဝီဖးဒိၣ်ဖိညါယဲဒီး အဃိန့ၣ် ကဘၣ်လဲၤလၢကျဲအိၣ်တစဲးဖိ. တဘျီဝဲလဲၤတၢ်ဘၣ်ကဲနၤ လဲၤလဲၤလဲၤတကးဘျီထံၣ်လၢပှၤဟဲခံဂၤနၤဧၢနၤ ဖါတံၢ်ခံဂၤန့ၣ်နီၤ, ဒီးဖါတံၢ်ခံဂၤန့ၣ် တၢ်တဲအီၤဖီလီၤ ဖးဃီၤသၣ် တံၤတဲ နလဲၤလၢကဂီၤနီၢ်ကနဲၣ်ကျဲဖဲလီၤ. တမ့ၢ်ဘၣ် တဲဝဲသးကျဲၤကိးန့ၢ်သရၣ်တထံၣ်ဧါ, ဒီးသးပၢ်တဂၤဒီး တဲဝဲမ့ၢ်အကျီၢ်တဒုန့ၣ် မ့ၢ်အစုချ့အခီၣ်ချ့ အစုကၢ်အခီၣ်ကၢ် သးတယာ်တဘၣ်ဘၣ်ဒၣ်, မၢသးလဲၤကိးန့ၢ်သးသရၣ်တထံၣ်ဧါ. ပှၤလဲၤဂဲၤထၢၣ်ဒီး ပှၤလဲၤခိၣ်မူနၢ်မူယဲ တဘျီတၢ်တဲအီၤဖီလီၤဖါတံၢ်, နဲဒၣ်နသုခံဂၤန့ၣ် နသုကလဲၤဖဲလီၤ. ပဒီဒိၣ်ဖုခံဂၤအံၤ ပဆိကမိၣ်သးဒီး ပကလဲၤဘိအီၣ်တၢ်ထံနီၣ်တကပီၤခံပီၤ, တၢ်မၤဒ်ကျိၣ်စ့တအိၣ်ဘၣ် တဲဝဲဒၣ်, မ့ၢ်ပကလဲၤဃ့အီၣ်ကွံာ်ဝဲတၢ်န့ၣ်တန့ၢ်ဧါဒီး တယာ်တဘၣ်ဘၣ်နၤဧၢ. ပှၤနၤဒီး မ့မ့ၢ်လၢဖးဃီၤသၣ်တၢ်တဲအီၤ အပှၤဒီးဖါတံၢ် သးဝဲဒၣ်ဒီး မ့ၢ်မ့ၢ်မ့ၢ်သးကလဲၤဘိပၠးနခံတထံၣ်ဧါနၤ, သးကဲဒုးအိၣ်သၢဘးနၤ, သးလဲၤဘိပၠးနခံမ့ၢ်ဝံၤမး သးကလဲၤကိးန့ၢ်သရၣ်ဒီး ဆိကမိၣ်ဘၣ်နီတမံၤဘၣ်လဲၣ် တစဲးခံဘၣ်. ဒီးတၢ်တဲအီၤဖါတံၢ်ဧၢ, ဖိဒိၣ်ဧၢ, နဲနပၢ်ကဲတဝီသးပှၢ်ဒီး ပှၤယူးယီၣ်ပာ်ကဲနပၢ်တပှၢ်လီၤ. အဃိမ့မ့ၢ်လဲၤကိးန့ၢ်သရၣ်တၢ်တၢ်မး နဟဲက့ၤဘိတသ့ဧါ. ဒ်သးလိၤဃဲယဲၢ်ဃဲယဲၢ် သးကမၤလၢကီကဲဖံးနီၣ်တခွဲးခံခွဲး မးသးကလဲၤတၢ်တဲအီၤ. ဖါတံၢ်န့ၣ်တဲပိၢ်တၢ်ယဲၢ်ဘၣ်. တဘျီဝဲလဲၤဝဲဖဲဒဝီဃၢၤန့ၣ်နီၤ, လဲၤန့ၣ် ပှၤဖဲန့ၣ်ဒ်ပှၤဆီလီၤခိၣ်ဖဲန့ၣ်တဘ့ၣ်တဘ့ၣ်နၤ, ပှၤလဲၤတုၤလၢလွံၢ်ဝဲသၢန့ၣ်ဆ့ၣ်နီၤလံနီၤ. တဘျီဒီး မ့မ့ၢ်လၢဖးဃီၤသၣ်န့ၣ် ကိးဝဲဖု, ဝဲဖု, ဖုကိးကၠီဧၢ, ဘၣ်လီၤ အဝဲဒၣ်ဃီၤသၣ်ဖုတဲ အပှၤမၤန့ၣ် တၢ်ထံနီၣ်တကပီၤခံကပီၤဖုတဲဝဲ, အါသ့သ့သ့ တဲဖုလံခိးကၠိဖိဖုတဲ, ပှၤတဘျီန့ၣ် ဖုန့ၣ် လဲၤထီၣ်န့ၢ်အတၢ်ထံဝံၤလီၤ ပှၤဟဲဆီလီၤလံ ဖဲန့ၣ်တကပီၤ ခံကပီၤနီၤနီၤ, ဝါ သၢန့ၣ်အီလံနၤ, နါတခွဲ ယါတခွဲ နါတခွဲ ယါတခွဲနၤ, ပှၤမ့ၢ်ဘၣ်ဖးဃီၤသၣ်န့ၣ် တၢ်တဲဝဲဒၣ် ပှၤကညီလၢတကံနဲဘၣ်နီၤ မ့ၢ်အိၣ်တမံၤန့ၣ် အီၣ်ခဲလၢာ်လီၤနီၤ. တဘျီန့ၣ်အီၣ်န့ၣ် အီၣ်ဝဲခဲန့ၣ် ခံခွဲးသၢခွဲးလီၤတကပီၤလံနၤ, တၢ်လၢတၢ်ထံန့ၣ် တနီၤနီၤလၢညါဆါဆါလၢအကပီၤကပီၤဒံးဧါနီၤ. ဒီးဖါတံၢ်ခံဂၤန့ၣ် ကွၢ်လီၤဒီး ပှၤမ့ၢ်ဖးဃီၤသၣ်ဒီးဘၣ်ဂီၢ်တၢ်လံမးနီၤ ဒီးဖဲလဲၣ်ဖိဒိၣ် ဒ်တဲ နတဲမ့ၢ်နကလဲၤကိးသရၣ်တမ့ၢ်ဧါ. အါလါဒီးဖါတံၢ်လိၣ်ဘၣ်အဲၣ် တဲဝဲဒၣ် သးအီၣ်မ့ၢ်လၢန့ၣ် သးလဲၤပြးလီၤ တလိၣ်သူၣ်ကိၢ်သးဂီၤ တဲဝဲသးဝဲဒၣ် သးမၤတၢ်ပြးကိးတံၢ်ဒဲးလဲၣ် တဲဝဲဒၣ်. တဘျီဒီးဝဲတတဲအါတဲဆံးဂၤ တၢ်လၢပှၤအီသံးဖိမ့ၤဖိသ့ၣ်တဖၣ်န့ၣ်နီၤ တၢ်တဲဒၣ်တုၤလၢမ့ၢ်ယံာ်လီၤဘၣ်တခွးခံခွးလီၤဒီး အဝဲစ့ထီၣ်လီၤ အဝဲစွဲဒၣ်လီၤန့ၣ် အဝဲတကၢထီၣ်ခံန့ၣ် တၢ်ကၢၣ်သးယဲန့ၣ်. ဒီးဖါတံၢ်ခံဂၤန့ၣ်မၤဘၣ်နၤ အါ ဘိဒီး အီၣ်ခလီဒီးဘိမုာ်ယမး ပှၤသၢန့ၣ်ဘိလံ နၤဘိယၤဘိ နၤဘိယၤဘိနၤ ပှၤအီၣ်ပၠးဝဲတဲပၠးဝဲဒီးလဲၤပ့ၤလဲၤဖဲသိန့ၣ်နီၤ. အီၣ်ပၠးတ့ၢ်တၢ်ဖဲန့ၣ် 2 နၣ်ရံၣ်ဧါ 3 နၣ်ရံၣ်ဧါ ပှၤမ့ၢ်အပၢ်တဝီသးပှၢ်န့ၣ်နီၤ တကျီမၤသးခိၣ်ဒီး ပှၤဖိသၣ်ပျုၤဖိသၣ်စှၤဒီးဖးဃီၤသၣ်တဂၤဖဲလဲၣ် ယမၢလီၤတဘျီဘျီဒီး မၤယၤဒ့ခံဒ့ခံ ယမၢလီၤခံဘျီဘျီ ဒ့ခံဒ့ခံ မၤထီၣ်ဝဲဒီးဟဲက့ၤတထံၣ်ဧါ နၢ်ပၢၢ်ဒီးမ့ၢ်ဖိသၣ်ဝဲ ဖးဃီၤသၣ်န့ၣ် ဘိလၢန့ၣ် ဘိထီၣ်လၢမုၢ်ကထူၣ်လံဒီး ပှၤတၢ်သၢပီၤန့ၣ် ဝဲအီၣ်တဲအီၣ်တဲပှၤတမီၢ်ဘၣ် လၢညါနၤ. ပှၤတဘျီဖါတံၢ်ခံဂၤနၤဒ်န့ၣ် အါ တၢ်ဖိဒိၣ်ဧၢ သၢပီၤဒ်ဘၣ်လၢအသၢနၤ ဖါတံၢ်ခံဂၤက့ၤဆိဒီးတပျဲ အါလၢနၤဖါတံၢ်အိၣ်ခိးအိၣ်ခိးဒီးဘိတဘျဲဒံးဒီး ဘိတဘျဲန့ၣ်မ့ၢ်ဖိဒိၣ်တဲဝဲဒၣ် လၢဒီးပကျိၣ်ပစ့တပၣ်နီၣ်ဘၣ်ဒီး ပဃ့အီၣ်ကွံပှၤတၢ်ဒီး ပှၤဟ့ၣ်အီၣ်ဝဲလဲၣ်နၤ ပကမၣ်ဒ့ၣ်ကမၣ်အိၣ်ယဖဲန့ၣ် 10 20 ဒီး အါလၢနၤဖိဒိၣ် ဝဲဒၣ်ဖါတံၢ် တဘၣ်နီတမံၤဘၣ် ဝဲပကဲတဝီသးပှၢ်ဒီး တစဲးတမှဲၤန့ၣ်ဘၣ်ဒီးဃ့ကန့ၢ်ယၤသၢနၤ ကိးကၠိန့ၣ် ဝဲဖု ဝဲဖု ဘၣ်လီၤဒီးဖုလံ လၢာ်လံအီၤ တၢ်သၢကပီၤန့ၣ် လၢာ်လံတဲဝဲ ဒီးဖုဧၢ မံၤမၠိန့ၣ် ပှၤစ့ဒ်သၢဘးဒ်လၢာ်လံနၤ ပှၤဟဲကၠီၤစ့န့ၣ်တအါဘၣ်နၤ ဒီးမံၤမၠိဒီး ဖုဒ်ဆိသးနီၣ်သၢကပီၤဒီးမး တၢ်တဲအီၤဖု ပှၤကွၢ်ဒီးပှၤအါတိၢ်ဝဲနၢ်ဝဲက့နၤ ပှၤအါတိၢ်ဝဲဘၣ်နၢ်ဘၣ်ဝဲတမ့ၢ်ဘၣ် ပှၤကွၢ်လၢအပၢ်မဲာ်သူမဲာ်သး ကဲတဝီသးပှၢ်ဒီးတၢ်မၤတၢ်လၢတၢ်အဲၣ်တၢ်ကွံဒီး ပှၤအါတိၢ်ဝဲနၢ်ဘၣ်ပၢ်ယဲနၤနၤ ကဲတဝီသးပှၢ်ဒီး ဒီးဖိဒိၣ် ဖုလံ မ့ၢ်မၤနမၤသ့ၣ်တဝဲ ဝဲမၤတၢ်ဖဲန့ၣ်သၢကပီၤနၤ ပှၤသၢကပီၤဒ်နၤဘိယၤဘိနၤ ပှၤဖါတံၢ်ခံဂၤန့ၣ် ဘိတဖျၢၣ်ဖိတဘိတပ့ၢ်လၢၤဒီး ဖိဒိၣ်တဲဝဲတၢ်ဘျုးလီၤဒ်ဒီး ဒ်ဖါတံၢ်ဒ်ကက့ၤဒီးတပဲာ်ဒီးပှၤ ဘၣ်ဂီၢ်ဒီဒုလၢဒ်မၤတပ့ၢ်ဘၣ် က့ၤမ့ၢ်လၢဟံၣ်ဘၣ်ဒီးမူယဲန့ၣ် မုၢ်ဂၤယါပျိဒီးတၢ်တဲဝဲ ဒီးဖါတံၢ် မံၤမၠိဒီးတိစးလၢခံဂၤတဲဝဲ ပှၤဖါတံၢ်ခံဂၤန့ၣ် တကၢထီၣ်ခံကပံကပာ်ကပံလံတၢ်ထၢကူလၢကိာ်ဘိဒီး က့ၤဝဲခံဂၤန့ၣ် ပှၤနၤ မ့မ့ၢ်လၢ ဖးဃီၤသၣ်န့ၣ် ဝဲဘိလံနၤ ဘိ ဘိဘိတဖျၢၣ်ဖိနၤ ဖဲမ့ၢ်ထူၣ်ခါနၤ ပှၤထံၣ်လၢကါဟဲလီၤတခိၣ်နၤဝဲနၤ ကါ Tiger တခိၣ်န့ၣ်ဒ်န့ၣ် ဒ်သိးဒီး အလီၢ်ခံန့ၣ်အိၣ်လၢသးလါကါ ဒ်သိးကါဘၢထီၣ်လီၢ်ခံ လဲကါဒီးပိၢ်စၢ်န့ၣ် အ stand န့ၣ် လဲၤသးယမ့ၢ်နၤ အိၣ်လၢတၢ်အဝဲဒၣ်ခိၣ်ဒုးမုၢ်မုၢ်နီၢ်နီၢ် ထံၣ်ဝဲ ကါတခိၣ်န့ၣ် အကစၢ်ဟဲလီၤခံဂၤ အကစၢ်ဟဲလီၤအီၣ်တၢ်လၢဝဲတကပၤန့ၣ် ဟဲလီၤအီၣ် ဘၣ်ဒီးတၢ်န့ၣ် ဟဲလီၤအီၣ်တၢ်ထံလီၤ. ပှၤကွၢ်ဝဲဒၣ်ဃဲဃဲအီၤ ဘၣ်ဒီးပှၤတဝီလၢဖိလၢဃၣ်ဃၢၤမး ဖးဃီၤသၣ်ဆိကမိၣ်ဝဲ တဘျီန့ၣ် ဖးဃီၤသၣ်အီၣ်ဝဲဝံၤလၢာ်လီၤ ကဲဖုဧၢတဲဝဲ က့ၤဆိဒီးတပဲာ်နီၤ ဖုလံတဲဝဲ က့ၤက့ၤက့ၤ က့ၤအီၤမ့ၢ်မူနီၢ်နီၢ်ဖုဒီး ဖးဃီၤသၣ်ထွဲထီၣ်ခီၣ်ဖဲန့ၣ်တခါခံခါ ပှၤဝဲဆိကမိၣ် မူတၢ်ဒုးမူတၢ်ဖးဆါညါနၤဧၢနၤ က့ၤဒုးဘၣ်ဒီးပၢ်ဘၣ်ကလၤတၢ်ဟီနၤ ခံမံၤတမံၤဒုး ကဲလၢတဝီသးပှၢ်ဒီး ပှၢ်ပၢ်ဒုးမဲာ်သၣ်မဲာ်နါအိၣ်က့ၤဒီး က့ၤဒီးမူဒီးကဲဒုးဘၣ်ဒီး အစ့တပျ့ၤဘၣ်နၤဧၢနၤ က့ၤလၢတဝီဃၢၤထံၣ်ဧါ က့ၤဒီးလၢတဝီဃၢၤဒီး အပှၤဘၣ်တရံးတၢ်ယံၤကဲနၤ ပှၢ်ဘၣ်မံဆိဘၣ်မံတပှၤထီၣ်မဲာ်သၣ်တစဲးဖိသ့နၤ ပှၢ်ဝဲကွၢ်ဖဲကါကစၢ်ခံဂၤန့ၣ် အတၢ်လဲၤလီၤအီၣ်တၢ်ထံလီၤဒီး တဘျီဝဲက့ၤထီၣ်လၢဝဲကါလီၢ်ခံဒီးန့ၣ် ဝဲတီၢ်လီၤဒီးမံယဲနၤ ဆိကမိၣ်လၢမံတကၠိၢ်ဖိဒီး ကက့ၤယဲလၢနၤ တီၢ်ပာ်ဝဲယဲန့ၣ် ပှၢ်အဝဲမူဆါယဲန့ၣ် အဝဲတီၢ်လီၤထံတဒၢချၢနၤ ကစၢ်ယွၤကြီကြီကြီနၤ မ့ၢ်ဖါတံၢ်ခံဂၤန့ၣ်ဘျီ ပှၢ်ပတဲမၤကိးကူမၤကၤဟဲဆါတၢ်ဝံၤယဲၢ်သၢနၤ ပှၢ်အဝဲအီဝဲတၢ်ထံခံန့ၣ် တခွဲးအီၣ်ကိၢ်သးဝံၤလီၤန့ၣ် ဝဲသ့ၣ်ခံန့ၣ် ဟဲက့ၤလံ နီၣ်တၢ်ကါန့ၣ်နီၤ ဖါတံၢ်ခံန့ၣ် တဆဲးကွၢ်ကါခံယုာ်ဘၣ် မ့ၢ်ဒီးဖးဃီၤသၣ်တဂၤန့ၣ် မံဒီးမံဒီးတနီၤသးယုာ်ဘၣ် ပှၤဝ့ၤထီၣ်ကါသီန့ၣ်နီၤ သီကရူၢ်ကရူၢ်န့ၣ် ပှၢ် တဘျီန့ၣ် ဖါတံၢ်န့ၣ် ကဘၣ်က့ၤလၢအကစၢ်တဝီန့ၣ် လၢကါန့ၣ် တံာ်တာ်ဝဲန့ၣ် အိၣ် 2 နၣ်ရံၣ် 3 နၣ်ရံၣ်ယဲၢ်နၤ တဘျီက့ၤ က့ၤ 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 က့ၤန့ၣ် ပှၢ် ပမ့ၢ်တဲလၢအဖုၣ်န့ၣ် က့ၤတုၤမးယဲလီၤနၤ က့ၤတုၤလၢန့ၣ်နီၤ ဖါတံၢ်န့ၣ် တဆဲးကွၢ်ကါဆံးဘၣ် က့ၤထီၣ်ဟံၣ်မူနၤ ပှၢ်ဖးဃီၤသၣ်န့ၣ်နီၤ မံဒီးမံ မံ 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 မံနီၤ တၢ်န့ၣ် ပှၢ် ပမ့ၢ်တဲလၢအဖုၣ်န့ၣ် စးထီၣ်လၢမုၢ်ဟါလီၤမုၢ်ထူၣ်ခါန့ၣ် မံမံပၢၢ်တုၤလၢမုၢ်ဝါထီၣ်ကဒီးတဘ့ၣ်နၤ မုၢ်ဝါထီၣ်ဖဲန့ၣ် 8 နၣ်ရံၣ်န့ၣ် ပှၢ်မံဆူၣ်အီၣ်ကဲထီၣ်ယဲနၤ ဖးဃီၤသၣ်န့ၣ် ပှၢ်ဝဲနီၢ်သးကိၢ်တူၢ်ယူၤတူၢ်ပျၢ် လိာ်ဃဲယီၢ်ဃဲထီၣ်လဲၣ်နၤ နီၢ်သးဒီးသးဟဲမံဒီးတၢ်လီၢ်တတီၤဒီးဖဲလဲၣ်နၤ ဒီးမနၤကီးဘၣ်ထီၣ်မူဆါတစဲးဖိနၤတၢ် ဘျီဝဲစံၣ်လီၤဃဲ စံၣ်လီၤဃဲဒီးကွၢ်ဒီးခိၣ်ကွၢ်ဃၢၤဒီး သဝီဖျၢၣ်တမ့ၢ်တဝီမးနီၤ, ဖါတံၢ်န့ၣ် ကတၢၢ်ဖီတၢ်ကျိကျိကျါကျါကျိကျါဒီး ဘျီဒုးလဲၤဖဲပှၤဃီထံးခိၣ်န့ၣ်နၤ, ကိးဝဲဖါတံၢ်, ဝဲဖါတံၢ်, ဖါတံၢ်ကိးဆၢဧၢ မတၤတဂၤလီၤ, တမ့ၢ်ဘၣ် ဖါတံၢ်ဧၢ တဲဝဲဒၣ် မၤနၤလီၤ, ဖီတ့ၢ်ဝဲယလဲၣ်တဲဝဲ, ပှၤ, ဘျီဖါတံၢ်န့ၣ် ဟဲထီၣ်တုၤခိၣ်လၢကွၢ်ဒီး ဖီလီၤဖိဒိၣ်, နအိၣ်ဒီးတဝီဖီလီၤတံၢ်တဲ ပှၢ်နၤဖါတံၢ်ဧၢ တဲဝဲဒၣ် ဖဲမနၤကီးဘၣ်ဒီးသးမူၤတစဲးဖိနၤ တစဲးတကးဘၣ်သးမူၤဖးဒိၣ်ညါဒီး သးဘၣ်သးမံဒီးသးထီၣ်မံလၢနကါခံ, နဟဲက့ၤစံးစမီၤမးသးတနီၣ်သးနၤ တၢ်တဲအီၤ, ဒီးတဲအဘၣ်ဖိဒိၣ် တဲဝဲဒၣ် နအိၣ်ဒူတဝီဖီလီၤ သးက့ၤကျဲလၢကျဲဒ်သးပတုာ်တတီၤခံတီၤယဲၢ်, တဲဝဲဒၣ်ဖါတံၢ်သးအိၣ်တၢ်တဝီဖဲန့ၣ်ဖဲန့ၣ်ဖဲန့ၣ် အီ တဝီတဖျၢၣ်န့ၣ်ဧါ, ဟဲက့ၤဘၣ်ဖဲမဟါတပဲာ်မၢ ဟဲက့ၤအီတၢ်ထံဖဲန့ၣ်တဲဝဲ, ဒီးဖါတံၢ်နာ်က့သ့ၣ်ဒၣ်မဟါကီးကရီကဒးဒီးတၢ်ဖံးတၢ်မၤအါပၠးယဲၢ် ဖိဒိၣ် ဖါတံၢ်ဒၣ်တဆဲးကွၢ်ဘၣ်ကါခံယဲၢ်ဘၣ် ပှၢ်နၤတံၢ်တဲဝဲ ဝံသးစူၤနၤ မံၤမၠိန့ၣ် ပှၤက့ၤဆှၢဝဲလၢတဝီတဖျၢၣ်န့ၣ်မး, ပှၢ်နၤတၢ်တဲအီၤဖိဒိၣ် က့ၤဆှၢတသ့ဘၣ်နၤ တၢ်တဟါညါအံၤ တဲဝဲဒၣ်, တၢ်တဂီၤ တၢ်တနံၤညါက့ၤဆှၢတသ့ဘၣ်, မၤခဲဝဲလီၤ တံၢ်ဒၣ်ခဲကဝီၤနာ်က့သ့ၣ် တံၢ်ကဘၣ်လဲၤထီၣ်ဆါဝဲဒၣ်ဒီးတပၢၤနီၣ်ဒိဒီး လီၤဘံၣ်လီၤခီတကးဘၣ်ဒီးဃ့ၢ်ဒီးကွၢ်သ့ၣ်တဖၣ်ယဲၢ် ဖါတံၢ်ကဘၣ်လဲၤထီၣ်ဆါဒံး ပှၢ်နၤတၢ်တဲအီၤဖါတံၢ်သးဝဲဒၣ်သးကဲတၢ်တဝီသးပှၢ်, အီ နကဲတဝီသးပှၢ်ဖးဃီသးန့ၣ်နၤလၢ်, သးလၢ်တဲဝဲဒၣ်, ဒီးဖိဒိၣ်မံၤမၠိဒီး တံၢ်တၢ်မံၤအိၣ်သကိးဖါတံၢ်နီၢ်ခဲတနံၤသၢ, နဟဲဘၣ်ဆၢဆၢမး နဟဲဘၣ်တဘျီယံလီၤဒီး, ဒီးမံၤမၠိတၢ်ဟ့ၣ်ပူၤဟဲထီၣ်တဲသကိးလၢဟ့ၣ်ပူၤတံၢ်တဲ, ဖးဃီသးန့ၣ်လဲၤထီၣ်နၤ, ဖးဃီသးလဲၤထီၣ်တုၤလီၤ ပှၢ်ပှၤကညီလၢဘိမုၢ်မၠိ ပှၢ်တၢ်ကိၢ်ထံတၢ်တၢ်ကိၢ်ဆံၣ်ဘီနၤနၤ ပှၢ်ဝဲဆီဝဲဒၣ်ပှၤဟံၣ်ကစၢ်လံနၤ ပှၢ်နၤဖါတံၢ်န့ၣ် ဒူတဝီဖျၢၣ်ဘူးထီၣ်ဘူးလီၤလၢဝ့ၢ်တကုးယဲၢ်ဘၣ်ဒီး မ့ၢ်တၢ်ထံသ့ၣ်မတၤဘၣ်ဒီးကဃဲကဝံၣ်ဒိၣ်တစဲးပှၤသ့နၤ, ပှၢ်တယာ်ဘၣ်ဘၣ်နၤတံၢ်တဲ မ့မ့ၢ်လၢတံၢ်ဂီၢ်ဒံးဘၣ်ဒီး ယကွၢ်ဘၣ်ယၤဒ်သိးသိးလီၤမၢနၤနီၤ, ဒီးနဘၣ်သးဘိန့ၣ်တံၢ်တဲ, အပှၢ်ဖါတံၢ်, ပှၢ်အါတိၢ်အါနၢ်မးနၤယဲၢ်, အါလါနၤဖိဒိၣ် တၢ်လိၣ်အါတိၢ်အါနၢ်ဘၣ် တစဲးတမှဲဖိတကပီၤဖိခံကပီၤဖိတဘၣ်နီတမံၤဘၣ်, ဒီးမ့ၢ်သ့မ့ၢ်ဘၣ်ဒီးမၤနီၣ်တကပီၤဖိမးတံၢ်, မၤဝဲမၤဖှံထီၣ်စုခီၣ်တစဲးဖိနၤတၢ်တဲအီၤ, ကဲမ့ၢ်ပျးဖါတံၢ်ခံဒံး ပလဲၤဘိခံဂၤ ပှၢ်လဲၤပျးဖါတံၢ်ဂၤန့ၣ်ခံလံ, ဘိဘိဘိ ပမ့ၢ်တဲလၢဖုန့ၣ် ပှၢ် မုၢ်ဘၣ်လီၤန့ၣ် ဟဲက့ၤမံဖဲဖါတံၢ်ဟံၣ်န့ၣ်ဖဲန့ၣ်တနၤ, တုၤမ့ၢ်မုၢ်ဝါထီၣ်လီၤန့ၣ် ပှၢ်ဖါတံၢ်ကတဲာ်ကတီၤထီၣ်ဃဲးဖိကွၢ်ဖိလီၤန့ၣ် ပှၢ်ဖါတံၢ်ကဲဖိဒိၣ် ဖျီတခီတၢ်တဲအီၤ, ပှၢ်ဘျီပှၤဟဲက့ၤဆှၢဝဲန့ၣ်နီၤ ပှၢ်က့ၤဆှၢလီၤတုၤဖဲဝဲဒၣ် ဖးဃီသးတဝီလီၤန့ၣ် ပှၢ်စံးဘျုးစံးဖှိၣ်ဖါတံၢ်လီၤန့ၣ် က့ၤဝဲလၢဟံၣ်နၤ က့ၤတုၤဝဲလၢဟံၣ်န့ၣ်နီၤ ကွၢ်ဖဲဟံၣ်လီၢ်ခံန့ၣ် အပၢ်ကျီၢ်တဒုန့ၣ် ပှၤဒိလီၤဝဲဒၣ်လံနီၤ ပှၤဒိလီၤပှၤကါလီၤဝဲတလိၣ်တလိၣ် ပှၤကညီပှၤတမှံၤတပျီၤဒီဒူၣ် ဟဲမၤစၢၤဝဲဒၣ်ဒီး ဆိကမိၣ်သးဝဲဒီးအပှၤ ဒီးသးပၢ်ဒီးကျီၢ်တဒုဒီး မဟါတဲခီၣ်ကၢ်ခီၣ်ဆးလီၤဒီးဒိလီၤဒီးဖဲလဲၣ်နၤ, ဒီးကိးကၠိဝဲပၢ် ဝဲပၢ် ဒီးနကျီၢ်ဒုဖဲလီၤနဒိလီၤန့ၣ်, ပှၤပၢ်ကွၢ်ဒီးတၢ်အၢထီၣ်တကဲနၤ ဖးဃီသး ပၢ်ပၢ်ပၢ်ပဲရ့ၣ်တၢ်တဲအီၤ, သ့သ့သၢသၢရ့ၣ်, ယမၢနၤကီး ယမၢနလဲၤကိးသရၣ်လၢမဟါကီးဂီၤခီန့ၣ်လံဒီး လီၤမၢ်ဒၣ်တနံၤဒီးတနၤအံၤန့ၣ် နဟဲက့ၤလၢဘူးလၢမူကထူၣ်အံၤ နလဲၤသ့ၣ်ညါဖျီ ပှၤနတဲပျးပၢ်တဲပျးပၢ်တဘူၣ်ဧါ, ဝံသးစူၤနပၢ်ဧၢ နတဲဝဲဒၣ် ဝံသးစူၤဝံသးကၠီတဲဝဲ, ယမၢနၤအံၤတၢ်အဘျီအါမးလံဒီး တဘျီဘျီဒီးနမၤဒ်န့ၣ် ခံဘျီဘျီဒီးမၤဒ်ဒ်န့ၣ် ပှၤမ့ၢ်တဲနၤန့ၣ် မၤပြါမၤပြါ, သးတမၤကဲန့ၣ်လၢၤဘၣ် မၤလိနၤလံ, ကဲဒိးလီၤနပျိ, ပှၤဖိသၣ်ခွါနာ်က့သ့ၣ် ပၢ်တီၢ်အံၤလီၤ အပၢ်တီၢ်ဒီး အဲၣ်ဒိၣ်ဒိၣ်တီဆးဆးလီၤနၤ, ပှၤပၢ်ထုးနီတပျ့ၤဒီးလီၤ တလဲနီတထၢကူန့ၣ် ပၢ်တလဲထၢကူန့ၣ် ပၢ်လါညါဖၠါ ဖၠါ ဖၠါ တမ့ၢ်တီၢ်လၢဆါလၢသုးလီၤပှီၤယိာ်ညါတမ့ၢ်ယဘၣ်, တၢ်ဖိဒီးတၢ်နကဘၣ်သိၣ်အီၤယဲနီၤ ဖိသၣ်ခွါလၢနကသ့ၣ်ဒံး ဘၣ်ကြၢးသိၣ်ဒီးဘၣ်သိၣ်လီၤ, ပှၤ ဖျ့ဝဲန့ၣ် လွံၢ်ထံယဲၢ်ထံဧါ ပှၤ တိၢ်နီၣ်ဘၣ်တၢ်ဘျီညါပၢ်တဲအီၤ, ပှၤဖုးလီၤဝဲဃဲးဃဲး ပှၤတိၢ်နီၣ်ဘၣ်လံနၤပၢ်, နမ့ၢ်တိၢ်နီၣ်ဘၣ်န့ၣ် လၢခံမၤဒ်လဲၣ်တဂ့ၤပၢ်တဲ, မၤညီလၢၤဘၣ်ပၢ်ဒိဝဲဒၣ်, ပှၤ ဝဲဒီးမံမၠိမၤစၢၤနၤဒ်နီၤ ဖီတ့ၢ်ဝဲဒၣ်, ကွၢ်ဖဲနသးဘၣ်ထွဲန့ၣ်ဒၣ်ဒ်, ဖီစဲးဒၣ်ခိၣ်စဲးခံစဲးဖဲန့ၣ်နီၤ အကျီၢ်ဒုန့ၣ် ဒိလီၤဝဲပျီဝဲဒူဖိတဝီဖိဖဲန့ၣ်သ့ၣ်တဖၣ်န့ၣ် ကျီၢ်ဒုန့ၣ် ခီကၢ်တူၢ်တၢ်ဆူးတၢ်ဆါတကဲလီၤဘၣ်ဒီးတၢ်သံအတဲတဘၣ်ဘၣ်, တဘျီဒီးအိၣ်ဒီးဖဲန့ၣ် တနံၤနံၤတသီသီ, တနံၤနံၤတသီသီနၤ ပှၤခံနံၤသၢနံၤ အဝဲပၢၢ်ဝဲဒၣ်မူၤဝဲတဘျီ, ခံနံၤသၢနံၤ မူၤဒီးတဘျီနၤနီၤ, အိၣ်ဒီးတယံာ်တမီၢ်ဖဲတဝီတဖျၢၣ်ပူၤန့ၣ် အိၣ်ဒီးပှၤဒီမါဝၤခံဂၤယဲ ထီၣ်ပှၢ်တၢ်န့ၣ် န့ၢ်ဝဲဒၣ် 6 လါ 7 လါယဲနၤ, မ့မ့ၢ်လၢမါတၢ်န့ၣ် တၢ်ဘၣ်တၢ်ကိးလၢနီၣ်တကံၤနီၤ, အဝဲနီၣ်တကံၤ နီၣ်တကံၤ, တကံၤလၢကိးမုၢ်နၤတၢ်ခံးတၢ်ညါဒၣ် နီၣ်တကံၤနီၤ, မ့ၢ်အဝၤဒ်တကိးဝဲပၠးမံၤဘၣ်, အဃိန့ၣ် တၢ်တနံၤန့ၣ် ဘၣ်ဒီးလၢတဝီဃၣ်ဃၢၤန့ၣ် မ့ၢ်လဲၤလၢခီၣ်လၢကဘၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ယဲနၤဧၢနၤ တၢ်တဲဝဲဒၣ်, အဃိန့ၣ် ဘၣ်လၢဘူၣ်ဘၣ်ပှဲၤဘၣ်ဒီး မ့မ့ၢ်လၢအဝဲဖိသၣ်ခွါခါဒီး ဟးဘူၣ်ဟးပှဲၤ ဟးလၢတမူတကိး တမူတကိးဟဲကိး အံၤဒီးအိၣ်လၢမါလံဘျီဒီး ထီၣ်ပှၢ်ဒီးတယံာ်ဒီးယဲဘၣ် ပှၤဘၣ်သးလဲၤယဲနၤဧၢနၤ တဘျီတဲဝဲအမါန့ၣ် ဒီးမ့ၢ်ဘၣ်တဲဝဲဒ့မုၢ်, အံၤဒီးလၢတဝီဃၣ်ဃၢၤန့ၣ် ကၠီဒ်ပှၤ နပှၤမၤဘူၣ်မၤဘါလၢန့ၣ် တမူတကိးဟဲကိးဒီးသးဒီး အါတိၢ်အါနၢ်ဒီးယဲနၤဧၢ, အဃိမံၤမ့ၢ်ကၠီကလဲၤဟးကသုၣ်ကသီနီတပဲာ်ဖိနီၤ ဒ့မုၢ်, မ့ၢ်အမါတၢ်န့ၣ် ပတဲမၤတၢ်သးဂ့ၤလီၤနၤ နၢ်ပၢၢ်ထီၣ်အဝၤဂီၢ်ယဲန့ၣ် တၢ်တဲအီၤပာ်ဖုၣ်ပှၢ်ဝဲ ကၠီတဘၣ်နီတမံၤဘၣ်, နတမူတကိးလၢနဖိသၣ်ခွါခါဒီး နဟးဘၣ်တမူတကိး, အံၤဒီးနဖုဘၣ်နီၢ်ကသ့ၣ် နမ့ၢ်ဘၣ်သးဟးသ့ ဘၣ်နီတမံၤဘၣ် တဲဝဲဒၣ်. ဒီးနအိၣ်လၢခံဒီးနမံဘူးဧါ ကၠီတဲ. မံဘူးတဲဝဲ ဘၣ်နီတမံၤအီၤဒီး ပှၤဟံၣ်ပှၤဃီဒီးအိၣ်ဒီဒူၣ်ဒီထၢကၠီ, ဒီးနမံမ့ၢ်တဘူးနလဲၤမံတဝီသးပှၢ်ဟံၣ်န့ၣ်ဟီ, အိၣ်ဒၣ်ဒီဖိပၢ်ခံဂၤလီၤ ထါထံအီၤ. တလိၣ်ဧါ ကၠီတဲဝဲဒၣ် သးမံတဂၤသးမံဘူးလီၤ. မံဘူးဒီးဘူးယၤ ပှၤဖဲမုၢ်ဟါလီၤဖဲန့ၣ် 6 နၣ်ရံၣ်န့ၣ် ပှၤ ပကတဲမ့ၢ်အဝၤန့ၣ် လၢသမူသကိးဖဲန့ၣ် တဂၤခံဂၤန့ၣ် ထွဲထီၣ်ဃီဒီးဖျီဝဲလၢတဝီဃၣ်ဃၢၤန့ၣ်နီၤ. အမါတဂၤန့ၣ် ပှၤ အိၣ်ဝဲဖဲန့ၣ်ဒီး မံဝဲဒၣ်န့ၣ်ဒီး မံ မံတၢ်တၢ်န့ၣ် ပှၤမ့ၢ်တၢ်စူၤခါ တမ့ၢ်တၢ်စူၤခါဒ်တၢ်စူၤခါဘၣ်နၤဧၢနီၤ, တၢ်ဖးလီၤတိၢ်လီၤလးယနၤဧၢနီၤ, ဖဲအနၣ်ရံၣ် 10 န့ၣ် တၢ်တဲပှၤလီၤဖျါတၢ်ကြီ ကြီ ကြီနီၤ, တကၠိၢ်ဖိန့ၣ် မူခိၣ်စူၤလီၤညါ နီၤ ပှၤ တဘျီနီတက့ၤန့ၣ် မံနီၤ မံမံ မူခိၣ်စူၤယမံမုာ်နီၤယနၤ, မံ မံမံဝဲတဖျၢၣ်ဖိနီၤ ပှၤဟဲက့ၤလၢဟံၣ်ခီၣ်ထံးဂၤဧၢ, သီညါ ကျီ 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 ဟဲတုၤဖဲဟံၣ်ခီၣ်ထံးလီၤဒီး တၢ်ပှၤကညီတနီၤနီၤလၢညါ အဝဲမံန့ၣ် အဝဲထုးထီၣ်ဝဲ အဃီလၢဟံၣ်ပူၤဒံးဧါ, တဘျီတၢ်ဟဲက့ၤတကျီဝဲဒၣ်ဟံၣ်ကပၤထံးန့ၣ် အဃီခီၣ်ထံးန့ၣ် ကြီ ကျိ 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 ကျိနီၤ, ပှၤနီတက့ၤအီၤဒီး ပှၤဂဲၤထၢၣ် ကပံၢ်ကပၢ်ဒီး မုၢ်နၤတၢ်ခံးတဒွဲၣ်ပန့ၣ်ဘၣ် အီ ဆိကမိၣ်သးလၢအဝၤဒီး လဲၤတၢ်ဟဲက့ၤလၢအသးနီၤ မူခိၣ်စူၤမူခိၣ်အုၣ်ယဲၢ်, ပှၤတဘျီနီတက့ၤန့ၣ် ဂဲၤထၢၣ်လၢကွၢ်လီၤဝဲဖျါဝဲဖဲန့ၣ်သူ သူသူသူတဒုနီၤ ဒီးဖျီတၢ်တဲအီၤကၠီ, နလဲၤမၤဘူၣ်မၤဘါ နလဲၤဟးကသုၣ်ကသီ နလဲၤဘူၣ်ဒီးလဲၤပှဲၤဒီး နဟဲက့ၤဆိတၢ်လီၤ. အီ ဘၣ်တၢ်စူၤတၢ်အုၣ်အသးနီၤ, တၢ်တဆံးစၢၤဘၣ် တၢ်အိၣ်မၤဘှ့ၣ်ယုၢ်နီၤ တၢ်ထံၣ်မဲာ်သူၣ်မဲာ်သၣ်ကၠီသူကၠီဝါဒီး တသ့ၣ်ညါဘၣ် ဆိကမိၣ်တၢ်လၢ ဆိကမိၣ်တၢ်လၢအဝၤလီၤ. အဝဲဂီၤလီၤဝဲဃီန့ၣ် ဂီၤလီၤဃီလီၤ ဝဲဟဲဃၣ်ဝဲလီၢ်ခံန့ၣ် ဟဲက့ၤ, တဘျီတၢ်တဂၤန့ၣ် ဟဲထီၣ်ဝဲဃီန့ၣ် ဟဲထီၣ်ဝဲကြဲး ကြဲး ကြဲးနီတက့ၤန့ၣ် တၢ်တဲဝဲဒၣ် က့ၤလီၤဖဲဒီးကိးပူၤန့ၣ် တချုးက့ၤလီၤဒီးကိးပူၤဘၣ်ဒီး ပှၤ တၢ်တဒုန့ၣ် တၢ်လးညါနီတက့ၤ ခံကီၢ်န့ၣ် ခံကီၢ်န့ၣ် ဖၠါနီၤ ပှၤလးတထံၣ်သွဲမးယဲနီၤ, ပှၤနီတက့ၤန့ၣ် ဖုမၤဆၢအါပှၤဒီးကၠီ တၢ်လးနလးဆါမးတဘၢဘၢ မ့မ့ၢ်နသူၣ်နသးတအိၣ်ဘၣ်ဟီဧါ, မ့ၢ်ဆိကမိၣ်လၢအဝၤယဲလီၤ. ခံမံၤတမံၤနီၤ ဆိကမိၣ်ဒီးသးဝၤဒီးသးထီၣ်ပှၢ်လါပှဲၤ တထံၣ်ဒဲသးခံကိၢ်နီတဘျီဘျီဒီး ကွၢ်လီၤဝဲလီၢ်ခံန့ၣ် ဖျါခံခံပီပီခံဘီတယၤတဘၣ်နီၤ, ဘၣ်ပှၤလီဝါဒံးန့ၣ် ပျၢ်မျၢ်မျၢ် ပျၢ်မျၢ်မျၢ် လီဝါမ့ၢ်ဝါဒံးတထံၣ်န့ၣ်ဟီဒ်န့ၣ် တၢ်ကပီၤထီၣ်က့ၤ ပထံၣ်ပထံၣ်ဒံး ပှၤအဝဲထံၣ်ဝဲတၢ်တဒုန့ၣ်နီၤ တမ့ၢ်ဝဲဒၣ်ပှၤတဲပြၢတထံၣ်န့ၣ် ခိၣ်သၣ်ဃံန့ၣ် လံၤတလံၤန့ၣ် လံၤလၢကိးကျဲခံန့ၣ် ပှ့ၢ်မဲာ်သၣ်ချံအိၣ်မးဂီၤဟူ ဒ်သိးတၢ်ယိၤတၢ်ပျဲတဲပြ့ၤပိာ်တဃာ်သ့ၣ်တဖၣ်နီၤ, ပှၢ်နၤဘျီန့ၣ် အဝဲကိးကသူန့ၣ် မၤစၢၤက့ မၤစၢၤက့နီၤ ကိးပသူကိးပတီၤဖဲန့ၣ်တဖျၢၣ် ပှၢ်နၤ ပှၤအဝဲသွံၣ်တိထီၣ်ဒံးအဝဲလီၤဃ့ပြူသး ပ့ၤနီၣ်ဝဲသးန့ၣ်နီၤ ပှၢ်နၤ ကိးပသူကိးပတီၤဒီး မ့မ့ၢ်လၢပှၤဟံၣ်လၢအယံၤအယီၤဒီးတနၢ်ဟူဘၣ် ဒီးမူခိၣ်စူၤယၤက့နၤနီၤ, ဘၣ်ဆၣ်သးဖဲ အဟံၣ်ဘူးလိာ်သးဖဲန့ၣ် ဟံၣ်အိၣ်တဟံၣ်ခံဟံၣ်နီၤ, ပှၤ အိၣ်ဒီးတၢ်ပိာ်ခွါခံဂၤန့ၣ်က့နၤဧၢနၤ ပှၢ်တဲသးဖဲလဲၣ်ဒိဝဲဒိၣ်ဖု ဒီးသးနၢ်ဟူမုၢ်ကနီၣ်တက့ၤဒီး အတၢ်ကိးပသူမ့ၢ်အဝၤမၤဒူမၤဒၢၣ်ဟီဧါ, မ့ၢ်ဘၣ်ယၤလဲၣ်နၤဒိဝဲ ဒီးအဝၤဒီးအတၢ်လဲၤဘူၣ်လဲၤပှဲၤမ့ၢ်ယါလဲၣ်တမူတကိးန့ၣ် ဒီးသ့ၣ်ညါ ကဲမ့ၢ်ပလဲၤကွၢ်စၢၤဘၣ်ဒ် ကၠီၤဝဲဒၣ်မံတဂၤတဖျၢၣ်န့ၣ်နီၤ, ကၠီၤဝဲဒၣ်မံတဂၤတဖျၢၣ်လီၤ အဝဲလဲၤ လဲၤလဲၤတုၤဖဲနီၣ်တက့ၤခီၣ်ထံးလၢကိး ဝဲဒ့မုၣ် ဝဲဒ့မုၣ် ပှၤတကိးဆၢနၤဧၢနၤ, ဒ့မုၣ်နီၣ်တက့ၤ ပှၤတကိးဆၢနၤ, တဘျီဝဲလဲၤဒီး လဲၤထီၣ်ဟံၣ်ပူၤကြဲးကြဲးလ့ကွၢ်နီၣ်တက့ၤအတၢ်ရ့လီၤဖဲန့ၣ် အတၢ်သးပ့ၤနီၣ် ကိး ဒ့မုၣ် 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 နကိးပသူမုၢ်ဘၣ်လီၤ, နီၣ်တက့ၤတနီၣ်သးနၤဧၢနၤ, ပှၤ ဒီးတကိးခဲန့ၣ်ကွၢ်သးမ့ၢ်တဲတဲအီၤခွါဧၢ, မံၤမ့ၢ်လဲၤတဲကျၢၤတဝီသးပှၢ်တထံၣ်တၢ်ဒ်အီၤ ပှၤနၤ သးလဲၤတဲကျၢၤတဝီသးပှၢ်နီၤ မ့ၢ်န့ၣ်အိၣ်ခိးဖဲ တဝဲသးကလဲၤက့ၤ, လိၣ်လဲၤဝဲလဲၣ်ဒီး နမ့ၢ်လဲၤကိးတဝီသးပှၢ်ဒီးအိၣ်ခိးဖဲသ့, ပှၤအိၣ်ခိးရၤအိၣ်ခိးတဘူၣ်ယံၤဘၣ်ဒီး တမ့ၢ်လၢပျံၤတၢ်ဂုၤဂၤဘၣ်, ခုဝၤကဆိကမိၣ်ဒီးလၢပှၤပဖီၣ်န့ၢ်ဆူၣ်ဒီးနီၣ်တက့ၤဒီးတဝဲဒၣ် မ့မ့ၢ်လဲၤပလဲၤဒ်သိးဝံၤလီၤတၢ်တဲအီၤ, လဲၤဒ်သိးလဲၤဒ်သိးယၤ, ပှၤခံဂၤန့ၣ်စံၣ်လီၤဃီတ့ၢ်ခိၣ်န့ၣ် လဲၤစံၣ်မးတူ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 ဖဲတဝီသးပှၢ်ဟံၣ်ခီၣ်ထံးန့ၣ်ကိး ဝဲဖါတံၢ်, ဝဲဖါတံၢ် ပှၤ ဖါတံၢ်တဝီသးပှၢ်မံဒီးစ့ထီၣ်ပၠးယဲန့ၣ်ဒီး ညါပှၢ်ယဲန့ၣ် နၢ်ကုဃၢၤထီၣ်ကယီယီယဲ က့မံၤတမံၤဒီး မူခိၣ်စူၤမူခိၣ်အုၣ်ယဲန့ၣ် ပှၤ မံဝဲကိးလဲၤလိကိးတနၢ်ဟူမး, မ့မ့ၢ်လၢမ့မ့ၢ်အဝဲဒၣ်ဖးဃီသၣ်န့ၣ်လိကိးဘၣ် ပှၤတမံဒ်တဒၢချၢၣ်ဒၣ် ပှၤ ဒီးသကိးခံဂၤန့ၣ် တဲသးဘၣ်နၢ်ဘၣ်နၢ် တအိၣ်လၢကလဲၤတဲာ်ဖဲန့ၣ်ဖျၢၣ်ကတကျီၤညါဟံၣ်ဧါ, ပှၤဖးပျၢၢ်ဒိးထီၣ်ကျီန့ၣ် ကျိ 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 ကျိနီၤ ပှၤ တဘျီတဝီသးပှၢ်ဒီး ဖးဃီသၣ်ဖုးသံပျီၢ်ဂီၤယဲဒီး ပှၤဟဲတကျီၤ ကလဲၤတဲာ်ဝဲတတီဟံၣ်ခီၣ်ထံးဒီးဟံၣ်ခီၣ်ထံးန့ၣ် ပှၤတဝီသးပှၢ်ညါကဂဲၤထီၣ်ညါကျူကျူကျါကျါနၤဧၢနၤ, တဘျီဒီးဖိခွါ မ့ၢ်ဖးဃီသၣ်တၢ်ဒီးဘၣ် နဒုလီၤတဝဲ, တယၤဘၣ်တယၤဘၣ်ဘၣ်တဝဲ ဂဲၤထီၣ်ဒ်သိးလီၤခီ လဲၤကွၢ်စၢ်လဲၣ်န့ၣ်, လဲၤစံၣ်လီၤကွၢ်ကီၢ်လီၤဒီး ဘၣ်ဖိဒိၣ်ခံဂၤန့ၣ် ဒီးဖိလီၤဖိဒိၣ်တံၤတဲ နသုခံဂၤ နသုဟဲဒိကျိးလၢမုၢ်နၤတၢ်ခံးဒီး ဘၣ်မံၤမံၤဧါ, ပှၤတမံၤဘၣ်တံၤတဝဲ ကိးနၤလဲၤလိၤဒီး အတိၢ်အနၢ်ဘၣ်နၤယဲတဝဲ, ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤကဲသးတမံၤနၤ, ဟ့ ဒီးမတၤဒုးတၢ်ဂ့ၢ်တၢ်ကျိၤလီၤ မုၢ်နၤခီဖးဖီမုၢ်တကွၢ်မုၢ်နၤတၢ်အံၤ, ပှၤ တမ့ၢ်ဘၣ်တဲဝဲဒၣ်အံၤဒီး လၢန့ၣ် ဖိဒိၣ်မုၣ် ဒ့မုၣ်နီၣ်တကံၤဒီးန့ၣ် ဘၣ်မနုၤလဲၣ်သ့ၣ်ညါဘၣ် ကိးပသူကိးပတီၤတကၠိၢ်ဖိဒီး ပကွၢ်သးပဒီဒိၣ်ဖုခံဂၤအံၤ ဆိကမိၣ်တၢ်ဘၣ်မနုၤလီၤ မ့ၢ်ဝၤမၤဒၢၣ်ဝဲ ပလဲၤတုၤဒီးပကွၢ်တၢ်သးပ့ၤနီၣ်သးဖဲန့ၣ် သံအီၤတသံဘၣ် တၢ်ကသါကူၣ်ဒံးကူၣ်ဒံးသးပ့ၤနီၣ်သးန့ၣ် ပကိးလဲၤလိတၢ်တဂၢၢ်ထၢၣ်ဘၣ်. ဒီးမံၤမံၤမံၤဒီး လဲၤကွၢ်ဆီပၠးသု ပှၤတဲကတၢၢ်ဒီးတၢ်ဖဲဒိကျိာ်န့ၣ် တၢ်ဟူတဝီဒီဖျၢၣ်ဒီး ပှၤဒူဖိတဝီဖိဟဲညါအၢဒီးကဒၢမုၢ်လၢမ့ၣ်အူဖးဆါကတၢၢ်ပာ်နၤ ဟလီၤတဝီသးပှၢ် ဒီးတၢ်ဒိကျိာ်လၢမုၢ်နၤဃီပာ်ဖီမုၢ်တကွၢ်မုၢ်န့ၣ် တၢ်ဂ့ၢ်တၢ်ကျိၤလၢဒိၣ်ဒိၣ်မုၢ်မုၢ် ကဲသးကၠိကၠိဟါ အၢသီသီန့ၣ် တမ့ၢ်ဘၣ်တဲဝဲဒၣ် အံၤဒီးဖိဒိၣ်မုၣ်နီၢ်တကံၤဒီး အတၢ်ကိးပသူကိးပတီၤမုၢ်န့ၣ် ဘၣ်မနုၤလဲၣ်တသ့ၣ်ညါဘၣ်. အတၢ်သးပ့ၤနီၣ်သးအံၤဒီး ခံဂၤဟဲကိးယၤတနၢ်ဟူအဒိဒီးလိၤကျိာ်ယဲန့ၣ်တၢ်လီၤ. ကဲကဲကဲ မံၤမံၤဒီး ပမၤတၢ်သူၣ်ဖျၢၣ်ဃီသးဖျၢၣ်ဃီ ပလဲၤကွၢ်ဆီဖိဒိၣ်မုၣ်အံၤမ့ၢ်ဘၣ်မနုၤလဲၣ်. တဘျီလၢဖးဃိးသၣ်တၢ်တဲအီၤပၢ် မ့ၢ်န့ၣ်လဲၤပၠးနခံနီၤ. မ့ၢ်လဲၤန့ၣ်လဲၤမၤမ့ၢ်ဖျၢၣ်တဝဲ ဝါ ဒီးဖိပၢ်ဃဲကံၣ်လီၤကီၢ်လၢဒ့ထၢ မၤခီဖဲလိာ်လဲၤကံၣ်ဝဲန့ၣ်နီၤ. လဲၤကံၣ်လဲၤကံၣ်လဲၤကံၣ်တုၤဝဲ အဝဲဃီဟံၣ်ခီၣ်ထံးလီၤဒီး အဝဲသ့ၣ်တဖၣ်န့ၣ်လဲၤထီၣ်ဘၣ်ဟံၣ်ပူၤနီၤ. ပှၤတဘျီပတနီၤနီၤဒူဖိတဝီဖိလဲၤဝံၣ်ဂဲၤထၢၣ်န့ၣ် ပလီၢ်ဖိဒိၣ်မုၣ် ဖိဒိၣ်မုၣ်ယၤတဲ ဂဲၤထၢၣ်ဂဲၤထၢၣ်ဒီး ဝါ ပှၤဘ့ၣ်ပှၤစံၣ်ပှၤဝ့ၢ်ကသွံၣ်ပှၤပျဲၢ်နၢလၢပယီၢ်ဆံး ပှၤတဖျၢၣ်ဝဲဒၣ်နီၢ်သးလံ. ပှၤတဘျီတဝီသးပှၢ်ဟီလီၤဖိဒိၣ်မုၣ် ဒ်တဲနဘၣ်မနုၤလီၤ. ပှၤဘၣ်မနုၤလီၤတခါတသ့ၣ်ညါဘၣ် တဲဝဲဒၣ်ပှၤဟဲဖဲသးဟံၣ်ခီၣ်ထံးတဂၤဖျါသူ သူဟဲဆိကမိၣ်သးလၢသးဝဲန့ၣ် လဲၤဘူၣ်လဲၤပှဲၤန့ၣ်ဟဲက့ၤ မုၢ်နၤဃီဒီးမူခိၣ်စူၤမူခိၣ်ဝ့ၢ်ဘၣ်ဒီးပှဲၤန့ၣ်တကဲထီၣ်လၢၤဘၣ်. ဟဲက့ၤမုၢ်နၤတၢ်ခံးဒီးသးဆိကမိၣ်သးသးဝၤ သးယိၤလီၤသးဃီဒီး သးဃၣ်ကလီၢ်ခံဒီးသးဟဲက့ၤတကုာ် ပာ်ပျဲၢ်လၢသးခံကိၢ်ဒ်မ့ၢ် သးဆိကမိၣ်သးသးဝၤသးကဆိၣ်တရူၢ်ထံဒီး သးကွၢ်ဘၣ်လၢတဲပြဲၢ်တဒ်န့ၣ် ခိၣ်သၣ်ဃံန့ၣ်လံၤလၢကီးကျၢၢ်ခံန့ၣ် ဒ်ဝဲဒၣ်မဲာ်ဆွဲးလီၤခီဆွဲးလီၤ မဲာ်သၣ်ချံဂီၤဟူဒီး ခးတဘှဲပၢၢ်မနုၤတပၢၢ်န့ၣ်ဒ်ဝဲ အဃိန့ၣ်သးပျံၤသးကိးပသူသးသးပ့ၤနီၣ်သးသးပျံၤတၢ်ဆူၣ်န့ၣ်လီၤ. ပှၤတဘျီလၢတဝီသးပှၢ်နာ်က့သ့ၣ်ဒီး ပှၤကွၢ်တၢ်ဆိကမိၣ်တၢ်ကလံၤကျါကလံၤကျါ တဲပြဲၢ်တမ့ၢ်ပၠးလဲၣ်နၤ မ့ၢ်ကဘၣ်နၤလၢတနီၤနီၤတၢ်ဝဲဆဲးသၣ်မံယီၤသူတဒ် တနီၤနီၤပှၤကညီဟးဃုအီၣ်တၢ် တၢ်သ့ၣ်တဖၣ်န့ၣ်ဟီ မ့ၢ်ကဘၣ်နၤယဲန့ၣ်နၤ အဝဲတဲဝဲတနၤဒိၣ်ဒိၣ်နၤဧၢ. ဘၣ်ဆၣ်သနာ်က့န့ၣ် လၢအကျါတၢ် ပှၤကိးဒၣ်မုၣ်ကနီၤဖိသၣ်ခွါခိၣ်တဂၤန့ၣ် ပှၤကိးလၢဖးလီလး အဝဲဒၣ်ဖးလါလီၤ ဖးလါလီၤနၤဧၢ. မ့ၢ်ဖးလါလီၤဒီးတဲထီၣ်ဝဲဒၣ်ဒီး ဖီလီၤဖါတံၢ် တမံၤမံၤတမံၤမံၤဒီး အံၤတဘၣ်ဒီး အဝၤဒီးလဲၤဘူၣ်လဲၤပှဲၤလၢတဝီဟးဃၢၤဒီး နကဘၣ်မၢလီၤတဝီဖိတဂၤသ့နၤ. နမၢလီၤဝဲဒၣ် နဖိခွါဖးဃီၤသၣ်န့ၣ်ဝံၤလီၤ ပှၤတဂၤန့ၣ်ခုစါယဲဒီး အဟၢ နမၤလၢဖးဃီၤသၣ်တဂၤအံၤတဲဝဲဒၣ် နမၢလီၤဒီးလဲၤမုာ်ကိးထံၣ်ဒဲး လဲၤတုၤအီၤတတုၤအီၤန့ၣ် တဲတဘၣ်ဘၣ်တဲဝဲဒၣ်. မ့ၢ်ဖးဃီၤသၣ်ပၢ်တဲန့ၣ် အဘၣ်နီတမံၤအပၢ်တဲဝဲဒၣ် သးလဲၤမုာ် သးလဲၤမုာ်တဲဝဲ. နလဲၤမုာ်န့ၣ်မဲာ်တဲဝဲဒၣ် ခုနမူၤဒီးလၢကျဲဒီး မူၤဒီးလၢကျဲဒီးယဲလဲၣ် မုၢ်နၤဃီဖးဖီမုၢ်တကွၢ်မုၢ်နကလဲၤအီၣ်ဒီးသ့မံၤဒီးဖဲလဲၣ်ပၢ်တဲဝဲ. မ့ၢ်မံၤမံၤမံၤနလဲၤတဂၤလဲၤမုာ်ဧါ, မၤတမူတကိးယၤ, လိၣ်မၤတမူတကိးဘၣ် မၤတဂၤသ့လီၤတၢ်တဲအီၤ, အပှၤနကဘၣ်လဲၤလၢကျဲတဘျုးနၣ်ရံၣ်ညါနီၤတဲဝဲ, တဘၣ်နီတမံၤဘၣ်ပၢ်တၢ်တဲအီၤ, မံၤမံၤမံၤဒီးမၤလၢတုၤလီၤတီၤလီၤ, မၤတကုာ်တကျီတပျၢ်လီၤတဂ့ၤအီၤ, တပျၢ်လၢနဟဲက့ၤနဒွးသးဘၣ်ပၢ်တဲ, ဘၣ်နီတမံၤဘၣ်ပၢ်တဲဝဲ, တဘျီန့ၣ် ပှၤဖးဃီၤသၣ်န့ၣ် တခးချ့ဘၣ်ဘၣ်န့ၣ် လဲၤစံၣ်ဝဲလၢတဝီတဖျၢၣ်န့ၣ်နီၤ. ပှၤစံၣ်ဒီးကါယလီၤ မ့ၢ်ဘၣ်တဲဒီးပယီၤကါဒီးဒုးလိာ်စံၣ်ဒီးကါနၤ, ပှၤနၤ တဘျီန့ၣ် အဝဲစံၣ်ဒီးစံၣ်, စံၣ်ဒီးစံၣ်, စံၣ်ဒီးစံၣ်နၤ, ပှၤအိၣ်ဘှံးတပနံးခံပနံးစံၣ်နၤ, ပှၤစံၣ်န့ၢ်ယလီၤနၤဧၢနၤ, ပှၤတလီၤဆီဝဲစံၣ်ပြၢဘၣ်, စံၣ် စံၣ် စံၣ်တဝီဖဲန့ၣ် ပှၤစံၣ်တ့ၢ်တၢ်တနၣ်ရံၣ်ဘျဲၣ်ဘျဲၣ်လၢတၢ်တဲဝဲဒၣ် လဲၤတုၤမးဖဲတဝီတဖျၢၣ်န့ၣ်ယနၤဧၢ, တဝီဖျၢၣ်န့ၣ် မူခိၣ်တစူၤယဘၣ်, တၢ်တဲဝဲဒၣ်တၢ်မူခိၣ်န့ၣ် တမ့ၢ်တစူၤတကုာ်ဟီၣ်ခိၣ်ဒီဘ့ၣ်ယဲဒီး လဲၤစံၣ်တုၤလီၤဘူၣ်ဘှံးပှဲၤဝံၤန့ၣ် ဝံၤဖးပျဲၢ်ဟးကွၢ်ဒီး မုၣ်ကနီၤသ့ၣ်တဂၤဂ့ၤ မ့ၢ်ခံဂၤဂ့ၤ ပှၤဟးဆါညါဧၢ တၢ်အီၣ်တၢ်အီ စဲးကူစဲးဂၤအပှၤ, မ့ၢ်သ့ၣ်ညါလၢပှၤဆါတၢ်ဂ့ၤယဲန့ၣ် ဘၣ်ဒီးကဃ့ညါပၢ်စ့ၢ်နီၣ်တဘးခံဘးနၤဧၢနၤ, ဘၣ်လၢဟဲဘူၣ်ပူၤပှဲၤပူၤဒီး မၤစၢ်မံၤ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 ဒီး သးဘၣ်ဟဲကိးတၢ်နီတဂၤန့ၣ် အဝၤနၤ, ပှၤဟးလူၤကွၢ်ပှၤကညီဒီဒူၣ်ဒီထၢ ကၠီၤသူကၠီၤဝါ ပှၤလဲၤလၢဘူၣ်ပူၤပှဲၤပူၤ ပှၤကညီလၢကယၤကယၤ နကွၢ်နီၣ်ဘၣ်ဝဲလဲၣ်နၤ, နဟးလူၤဃုနုာ်ဃုကဲဝဲလဲၣ်, ပှၤဖးပျဲၢ်ကိးပသူလံနၤဧၢ, နဝဲနီၣ်တက့ၤဝါဧၢ, နီၣ်တက့ၤဝါ, ဝဲနီၣ်တက့ၤဝါ, ဟးကိးပသူလၢဖဲဘူၣ်ပူၤပှဲၤပူၤနၤ, ဟးကိးပသူပှၤကွၢ်မးတဂၤတဂၤ ပှၤပှၤပျုၢ်ဝါ, ပှၤကိးပသူနၤ, ဝဲနီၣ်တက့ၤဝါ, ဝဲကၠီနီၣ်တက့ၤဝါ, ပှၤကိးက့ၤန့ၣ်န့ၣ် ပှၤနီၣ်တက့ၤဝါလၢန့ၣ် တီၢ်သးလၢမုၣ်ကနီၤဃဲဃဲနၤဧၢနၤ, ဘၣ်ဝဲဝဲဂီၤလိာ်တဲအ့လံာ်ဒၣ်မုၣ်ကနီၤ ပှ့ၤအီၣ်စုမုၣ်ကနီၤတၢ်နၤဧၢနၤ တမူတကိးတဖှဲးန့ၣ်, ပှၤဖးတက့ၤဝါနၢ်ဟူဒီးအပှၤ မ့ၢ်မၤလီၤတိသံအီၤလဲၣ် ဟဲကိးဒၣ်ပသ့ၣ်ထုးနီၣ်တက့ၤဝါ နီၣ်တက့ၤဝါ မုၣ်ကနီၤမ့ၢ်နၢ်ဟူ မဲာ်ပျဲးလၢၤဝဲသ့နၤ, တၢ်တဲအီၤခွါဧၢ မ့မ့ၢ်လီၤထီၣ်တၢ်လီၢ်ပဲာ်အီၤတဲဝဲ, န့ၣ်, ဟဲက့ၤလီၤဒီးပှၤကိးကၠိကိးကၠိလီၤဒီး ပှၤလဲၤတုၤဝဲဖးဃီသၣ်, ဖးဃီသၣ်, နပျုၢ်သံလၢ နဟဲကိးသး ကိးနီၣ်တက့ၤဝါ နီၣ်တက့ၤဝါလၢန့ၣ် မဲာ်စးကၠီဒီးတဲဝဲ, ဒီးဘၣ်လီၤ, နဟဲပိာ်ကၠိမၤသးတုၤလံတဲဝဲ, အပှၤတဲဝဲကၠီဧၢ, တမံၤတမံၤန့ၣ် ကဘၣ်က့ၤကရီလၢနဟံၣ်, ဒီးဘၣ်လီၤတဲဝဲ ပုၢ်ဒ့ဃီသၣ် ပှၤတဲဝဲနီၢ်နီၣ်တက့ၤအီၤန့ၣ် တဘၣ်နၤလဲၣ် တသ့ၣ်ညါဘၣ် တၢ်သးပ့ၤနီၣ်သးဒ်တဲဝဲဒၣ် ပှၤကိးပသူကိးပတီၤန့ၣ် ဘၣ်ဒီးတၢ်ဂ့ၢ်တၢ်ကျိၤလၢအရ့ဒိၣ်ကဲထီၣ်လီၤ. တမံၤမံၤတမံၤမံၤဒီး နက့ၤမ့ၢ်တုၤမးဒီး နသံကွၢ်သံဒိးသ့တဲဝဲ သုဒီမုၢ်ဝၤဒီး, ဟ့, မ့ၢ်ဧါတဲဝဲ နီၣ်တက့ၤန့ၣ် တၢ်ဒိၣ်ပိာ်မုၣ်ဂ့ၤယၤဝၤဒီးအဲၣ်အီၤယဲနၤ ဝၤအဲၣ်နီၣ်ကသ့ၣ်ဒ် ပိာ်ခွါတနီၤနီၤ တမ့ၢ်တခိးဝဲဒဲးဘၣ်နၤနီၤ, တနီၤနီၤန့ၣ် ပှၤတဲပှၤကညီတနီၤနီၤ စံၣ်လီၤဃီသးမ့ၢ်တလၢသၢသွါန့ၣ် အဖိသၣ်ခွါဒီးနီၤ ပှၤစံၣ်လီၤလီၤန့ၣ် ပှၤဖျီဝဲန့ၣ် က့ၤစံၣ်လံ ယၤန့ၣ် ပှၤစံၣ်လံနီၤ က့ၤခံန့ၣ် နၤစံၣ်လၢမဲာ်ညါပပဲ ယၤစံၣ်လၢမဲာ်ညါပပဲနီၤ ကဲပှၤစံၣ်ပြၢနၤ ဟဲက့ၤစံၣ် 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 ပှၤပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် က့ၤတုၤမးညါ က့ၤတုၤဝဲဟံၣ်န့ၣ် ပှ့ၤ တဲပှၤကဒူဖိတဝီဖိဒီဒူၣ်ဒီထၢဒီး ပှၤ တဘျီနီတကံဝဲန့ၣ် က့ၤထီၣ်ဟံၣ်ပူၤနၤ ဒီးပလီၢ်တဝဲတဝီသးပှၢ် ပလီၢ်ဒ့မုၢ်တဝဲဘၣ်မံၤမံၤအီၤ ပှၤတဘျီ ပှၤတဲပျးအီၤတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တတီၤနၤဧၢနၤ ပှၤ တနာ်ဝဲဒၣ်ဘၣ်နၤဧၢနၤ တဲပြၢဒီးဟးလးဝဲခံကိးယဲဒ်တမ့ၢ်ဘၣ်နၤဧၢ တဘျီနၤ တၢ်ဆိကမိၣ်ထီၣ်နၤလၢအမါန့ၣ်အဲၣ်ဘၢအီၤ ပှၤ တၢ်ဂ့ၢ်တၢ်ကျိၤတခါဒီး ကဘၣ်မ့ၢ်တၢ်သးမါအဲၣ်ဘၢသးလီၤအသးနၤ တဲပြၢလးခံကိးဒ်တမ့ၢ်ဘၣ် ကဘၣ်မ့ၢ်တၢ်သးမါအဲၣ်ဘၢလီၤ ကဲတဝီသးပှၢ် မ့ၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး မ့ၢ်နကစ့ပၠးက့ၤယဲလဲၣ် နကဲစ့ပၠးက့ၤဒ် မ့ၢ်ဘၣ်လၢအဲၣ်ဘၢဒုးဘၣ်ဒီး သးကဘၣ်မၤတပဲာ်အသးနၤ တၢ်ဝဲဂ့ၢ်ဝဲ တဝီသးပှၢ်ဒီးကွၢ်ဃီၤတၢ်နီတကံမဲာ်န့ၣ် ကဲဒ်ဝဲဒၣ်ဖိဒိၣ်မုၣ် ဖါတံၢ်ဒုးကစးကနၤတဝီဒီး တၢ်ဂ့ၢ်တၢ်ကျိၤကဲသးနကိးပသူကိးပတီၤန့ၣ်ဒုး မ့ၢ်ပှၤကညီလၢမ့ၢ်နအဲၣ်ဘၢနဝၤ ဒီးနဝၤသ့ၣ်ညါန့ၣ် မ့ၢ်တဲပြၢမ့ၢ်ဧါတမ့ၢ်ဧါ နကဲစ့ပၠးနဝၤတထံၣ် ပှၤနၤဒီးဖါတံၢ်တဂၤဒီး ပအိၣ်ဒီးဖိတဝၤဒီး ပထီၣ်ပှၢ်ဒီးတုၤယဲဒီးယဲ မ့ၢ်ပကလဲၤအဲၣ်ဘၢမနုၤလဲၣ် ပမ့ၢ်အဲၣ်ဘၢပဝၤကတိၢ်တိၢ်ဒီး ပကဘၣ်လိၣ်ကိးပသူဧါ ပမၤဘံၣ်ဘံၣ်ဘၢဘၢပမၤသ့လီၤဒီး အံၤဒီးပကိးပသူကိးပတီၤ ပသးပ့ၤနီၣ်ပသးဒီး နသုထံၣ်ဒီးပထံၣ်လီၤဒီး သုတမ့ၢ်ဧါ တၢ်တဲအီၤ တဝီသးပှၢ်ကနၣ်ဒီးမ့ၢ်နၤ ဘျီကွၢ်ဃီၤဝဲန့ၣ်ဒီး တၢ်တဲအီၤဖိဒိၣ် နတဲဆါလၢနမါတၢ်ကမူးတၢ်ကမၣ်တသ့ဘၣ် ဘၣ်မနုၤအဖိဒိၣ်မုၣ်အီၤဒီး တၢ်လၢနီၢ်ဆဲးခါလံန့ၣ် ဖါတံၢ်ထံၣ်ဝဲတကဲလၢၤဘၣ် တုၤလၢမုၣ်ကနီၤအိၣ်ဃုာ်ဒီးနၤအံၤန့ၣ် ကဲဒၣ်ပှၤတဂၤလၢ ပှၤတုၤလီၤတီၤလီၤလီၤ တမ့ၢ်လၢပှၤကညီဟးကြီကမီၤကဟး အဲၣ်ဘၢဖိအဲၣ်ဘၢဝၤဘၣ် ပှၤကညီပှၤသူၣ်ဂ့ၤသးဝါတဂၤလီၤ ကမ့ၢ်တမံၤဒီး သးအမါခးဘူး တၢ်တဲအီၤဖိဒိၣ် တဘူပူၤတဝီပူၤလၢပှၤကအဲၣ်ဘၢဖိအဲၣ်ဘၢမါတအိၣ်နီတဂၤဘၣ်နၤ ပှၤ တဘျီဒီး မ့မ့ၢ်အဝၤန့ၣ် နာ်အီၤတကဲးကဲး တနာ်ဘၣ်တကဲးကဲးနၤ သးမါဒ်မ့ၢ်အဲၣ်ဘၢသးဟီဧါ မ့ၢ်ခံမံၤတမံၤဒီး တဲပြၢလးဒ်မ့ၢ်ဘၣ်နၤ ပှၤ အဝဲဂ့ၢ်လိာ်တၢ်ဖဲလဲၣ်လိာ်နၤ ကဲ တဝီသးပှၢ်တဲအီၤ ကဲမ့ၢ်ကဲန့ၣ် တမံၤမံၤတမံၤမံၤန့ၣ် ခဲမုၢ်ဆ့ၣ်မုၢ်မ့ၢ်ဝါထီၣ်န့ၣ် ပကဖျဲလီၤတၢ်ဂ့ၢ်တၢ်ကျိၤ အဃိန့ၣ် သးကဟးဃုထီၣ်ပှၤဒူဖိတဝီဖိန့ၣ် ခံဂၤကဘၣ်ဖီၣ်မဲာ် မ့ၢ်ဘၣ်ပှၤခံဂၤန့ၣ် မုၢ်ဟါန့ၣ် ကဘၣ်ဟးစၢ်ကွၢ်ဝဲဒၣ်ဒူဖိတဝီပူၤန့ၣ် ကဘၣ်ခိးဒီးလၢတဝီဃၢၤန့ၣ် ပကလဲၤထီၣ်တ့နီၣ်ဒဲဖိကၠီဝဲန့ၣ်တဖျၢၣ် ပကခိးခိးကွၢ်စၢၤဘၣ်ထံၣ် သးဒ်မ့ၢ်သးတၢ်ထံၣ်ဒ်မ့ၢ်တဲပြၢမ့ၢ်ဧါ တမ့ၢ်ဧါဒ်သးတသ့ၣ်ညါလီၤတံၢ်ဘၣ် ဘၣ်ဆၣ်သနာ်က့န့ၣ် ဒ်သိးလၢညါတနီၤနီၤ တဲဝဲဒၣ်ပှၤဟးဃုအီၣ်ဃးဒၣ်ပှၤဟး ဆဲးကသံၣ်ပံကသံၣ်ကျၢၤ ပှၤဟးဆဲးသၣ်မံယီၤသုတဒုသ့ၣ်တဖၣ်န့ၣ် ထီၣ်မံၤပှၤဖိအမါအိၣ်ဒီးယံၤတဲဝဲဒၣ် အဃိမံၤမံၤဒီး ဘၣ်ဆၣ်သနာ်က့ဒ်ယတနာ်လၢနမါအဲၣ်ဘၢနၤဘၣ် ဒီးအဃိန့ၣ်ဒီး ဒ်သိးဒီး တၢ်ဂ့ၢ်တၢ်ကျိၤကဖျါထီၣ်အသိးန့ၣ် ပကမၢပကရဲၣ်ကျဲၤတမတီဒီးတၢ်တဲအီၤ ဝၤ တဘျီဒီးပှၤဒူထီၣ်က့ၤဝဲလၢဟံၣ်က့ၤဝဲလၢဃီန့ၣ်နီၤ တဘျီဒီး ပကတဲမး နီၢ်နီၢ်တကံတဂၤန့ၣ်နီၤ အဝၤန့ၣ်မံဝဲဖဲကပၤန့ၣ်နီၤ ပှၤမံတန့ၢ်လၢၤဘၣ် မါဖီဃုအီၤသ့ၣ်တအဲၣ်လၢၤဘၣ် တဖီဃုတမးဘၣ် ဃးဒူချၢဂၤလၢချၢဃဲ အမါဒီးမၤတဘၣ် တၢ်တဲတၢ်တၢ်ဂ့ၢ်နီၢ်ကီၢ်လီၤ တဲမၤဆိကမိၣ်လၢသးပူၤဒီး တၢ်ဂ့ၢ်နီၢ်ကီၢ်ဒီး မ့မ့ၢ်တၢ်ဂ့ၢ်နီၢ်ကီၢ်ဒီး အသံတသ့ဘၣ် ကဘၣ်ဖျါထီၣ်လီၤ ဖျါထီၣ်တသီ ကဘၣ်ဖျါထီၣ်တဘျီလီၤနီၤ အိၣ်အိၣ်ပတုၤလၢမုၢ်ဝါထီၣ်မုၢ်ဃ့လီၤဘျီန့ၣ်နီၤ ပှၤဘၣ်ဃးလၢပှၤပိာ်ခွါသ့ၣ်တဖၣ်န့ၣ်နီၤ ပှၤပှၤထုးတဝီသးပှၢ်ထုးတၢ်ကလုၢ်လံနီၤ ကဘၣ်ဘုးဝဲမဲာ် ပှၤဘၣ်ဘုးမဲာ်မ့ၢ်ပိာ်ခံဂၤန့ၣ် ပှၤခံဂၤန့ၣ်ဒ်န့ၣ် ကဘၣ်ဟးလူၤစးက့ၤနီၤ ကဘၣ်ခိးဝဲဒၣ်တဝီတဖျၢၣ်အံၤန့ၣ် ကဘၣ်လူၤစးဝဲတနၤ တၢ်တဲအီၤ မၤဝဲဒီးလၢခံတနၤန့ၣ် အဝဲဒၣ် ပကဘုးဒီးလၢမဲာ်လၢသီဒီးခံဂၤဒီး ပှၤတဘျီန့ၣ် ဖဲတၢ်တဟါန့ၣ် ပှၤတဝီဖိခဲန့ၣ် ဘျးခံဂၤ ကဘၣ်ခိးဝဲက့ၤန့ၣ်နီၤ လၢတဝီဃၢၤန့ၣ်ဒ် ပှၤတ့အီၣ်ဒဲဖိကၠီတဖျၢၣ်လၢသ့ၣ်ခံန့ၣ်နီၤ ပှၤတုၤလၢမုၢ်ဟါလီၤတုၤလီၤ နၤမံယၤမံနီၤ နၤမံယၤမံလီၤ ပှၤတဝီဖိခဲန့ၣ် အဝဲဟးလူၤစးကွၢ်လံ ဟးစးကွၢ်လၢတဝီပူၤန့ၣ် တၢ်ခိတၢ်ဃၢၤန့ၣ် ဃဲ ဃဲဃဲ ဒၣ်မံတဂၤတဖျၢၣ် ပဲပျိတဂၤတခိၣ်ဖိ ပှၤဃ့ဒံးဂၤနီၤ တဘျီန့ၣ် အဝဲသ့ၣ်ခဲန့ၣ် ဟးစးဒၣ်ဝဲန့ၣ် 8 နၣ်ရံၣ် 9 နၣ်ရံၣ်လီၤန့ၣ် ပှၤတၢ်လီၤတိၢ်လီၤဆီဒိၣ်ဘၣ်နီၤ အဝဲလဲၤဝဲလၢတဝီဃၢၤဖဲသ့ၣ်ဖးဒိၣ် အဝဲဒၣ်သ့ၣ်တခိၣ်န့ၣ် အခံဖဲပှၤတ့ဒဲဖိကၠီန့ၣ် အဝဲသ့ၣ်ခဲန့ၣ် လဲၤထီၣ်အိၣ်ခိးဝဲန့ၣ် ဒီဒီနၤန့ၣ် တၢ်လီၤတိၢ်လီၤဆီဒိၣ်ဘၣ်နီၤ ပတုၤလၢမုၢ်ဝါထီၣ်နၤ ပှၤပတုၤဒီးမုၢ်ဝါထီၣ်နၤ ပှၤခိးဝဲတဒူၣ်ဝဲတဒူၣ် တနၤဝဲတနၤ တနၤဝဲတနၤနၤ ပှၤ ဘၣ်တနၤနၤဒ်န့ၣ် အဝဲပှၤဖီၣ်ကဒီးမဲာ်လံနၤ ပှၤဖီၣ်ကဒီးမဲာ်န့ၣ် ဘၣ်ဒီးလၢ အဝဲဒၣ်နီၢ်တကံအဝၤတဂၤနၤ ပှၤ ဘၣ်ဒီးနီၢ်တကံအဝၤလီၤ လၢဝဲတဂၤန့ၣ် ဘၣ်ဒီးလၢဖးဃီသၣ်နၤ ပှၤ တဘျီဒီး နမ့ၢ်လၢဖး အဝဲဒၣ်နီၢ်တကံအဝၤန့ၣ် တဲဝဲဒၣ် ပှၤ ဖီၣ်မဲာ်ဒီးဘၣ်ဒီးပှၤဂုၤပှၤဂၤဒီး တဲနီတမံၤမၤဒီးလၢဖးဃီသၣ်တဂၤဒီး ဘၣ်ကပံၣ်အသးနၤ ပှၤတဂၤဒီးတကျီပျံၤနီတစဲးနၤ ပှၤတဝီသးပှၢ်ပှၤတဲဆါဖိခွါနာ်က့သ့ၣ်ဒီး တတဲပိၢ်တဲအါဘၣ်ပှၤတဂၤန့ၣ် တၢ်ဖိခွါန့ၣ်တပျီၤကျုၤဘၣ်ဒီး ပှၤတဲဝဲဒၣ်လၢတပျီၤကျုၤဘၣ်န့ၣ်နီၤ ကစၢ်တတဲဖိတဲအါဘၣ် တၢ်ဝဲတဲတၢ်ဘၣ်လီၤဒီး တၢ်တဲအီၤဖိဒိၣ်မံၤမ့ၢ်ဒီး မၤဘၣ်နီၤ တၢ်တဖီၣ်မဲာ်ဘၣ်ယဲဒီး တဘျီဒီး မ့မ့ၢ်လၢဖါဃီၤသၣ်တၢ်တဲအီၤဒီး ကၠီဘၣ်နီတမံၤဝဲလဲၣ်, မံၤမံၤဒီး ပကမၤလၢအဂ့ၤကတၢၢ်တဘိသု, ပှၤနာ်က့သ့ၣ်ဒီး ပမူဒုးပမူလၢလီၢ်ယလီၤ, တၢ်ကြၢးတကြၢး ပပဲာ်ထံနီၤဖးဘၣ်လဲၣ် တၢ်တဲအီၤ. တဲဝဲဒၣ် ကွၢ်ဖဲန့ၣ်ကတဲန့ၣ်, မံၤမံၤဒီး မူဒါလီၤဘၣ်လံဒီး ဘၣ်လီၤဘၣ်လီၤတဲဝဲ. ပှၤ ဘျီတုၤလၢမုၢ်ဟါ ပှၤမံတုၤလီၤန့ၣ် ပှဲၤသ့ၣ်ခံဂၤန့ၣ် ဟးစၢ်တၢ်လံနီၤ, ပဲပျိတၢ်တခိၣ်, ဒၣ်မံတဂၤဖျၢၣ်, ဟးစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ, ပှၤဟးစၢ်ကွၢ်တၢ်ဘူးလၢ 9 နၣ်ရံၣ် နၣ်ရံၣ် 10 လီၤန့ၣ် ပှၤ စၢ်ကွၢ်တၢ်လီၤတိၢ်လီၤဆီဒုးတအိၣ်နီတမံၤလၢၤဘၣ်. တဘျီန့ၣ်ခံဂၤန့ၣ် တဲသးဘၣ်နၢ်ဘၣ်နၢ်လီၤ လဲၤထီၣ်ဖဲတဝီဃၢၤဖဲထီၣ်ဖဲသ့ၣ်ခံန့ၣ်နီၤ, ဆ့ၣ်နီၤခီ တဲသကိးတၢ်နံၤနူ နံၤနူ နံၤနူနၤဧၢနၤ, တဲသကိးတၢ်ဖဲန့ၣ်နီၤ, တဲသကိးတၢ်ဝဲလဲၣ် ဆ့ၣ်နီၤကွၢ်တၢ်ဃဲ ဃဲဃဲဃဲနၤ တတဲသကိးတၢ်နီတတိၢ်ဒံးဘၣ်နီၤ. ဆ့ၣ်နီၤ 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 ပၢၢ်တုၤလၢ 11 နၣ်ရံၣ်မးန့ၣ် ပှၤ တဘျီန့ၣ် မ့မ့ၢ်လၢပတဲမးဖါဃီၤသၣ်န့ၣ်ကွၢ် ဒီးကၠီနီၣ်တကံဝါဒီး ဆ့ၣ်နီၤဒီးတတဲပိာ်တဲအါတၢ်ဘၣ်, တတဲတၢ်လၢသးဘၣ် မ့ၢ်တၢ်ကီတၢ်ကျူဘၣ်သးမံကၠိမံခ့ရၤလဲၣ်နၤ, မ့ၢ်ခံမံၤတမံၤ ဆိကမိၣ်ဆိကမးမၤဂ့ၢ်ကျိၤတခါန့ၣ်ဟီ တဘျီဒီးတၢ်တဲအီၤဒီးကၠီဒီး စးထီၣ်မ့ၢ်လၢပဆ့ၣ်နီၤဖဲသ့ၣ်ခံန့ၣ် တထံၣ်နတဲသကိးတၢ်လၢတၢ်နီတတိၢ်ဘၣ် ဒီးတၢ်ကီတၢ်ကျူဒီးဘၣ်သးမံကၠိမံခ့ယ့ၣ်, မ့ၢ်ဆိကမိၣ်ဆိကမးနမၤဖဲတၢ်ဂ့ၢ်တၢ်ကျိၤဖဲ မ့ၢ်နမၤအဲၣ်ဘၢနၤဟီဖဲတဲပြဲၢ်လၢ်နမၤခံကိၢ်တခါန့ၣ်ဟီ, ပှၤဝဲကိၢ်လိာ်လံနၤနၤ, ဖါဃီၤသၣ်, တၢ်တဲန့ၣ်တဲယဲၢ်န့ၣ်တဘျီဘၣ်နီၤကၠီတဲ, နတဲလၢခံဘျီယကထဲနၢ်ပာ်ဆူဧါ, တဘၣ်လိၣ်တဲလၢတၢ်ဂ့ၢ်တၢ်ကျိၤဒ်န့ၣ်တဂ့ၤတၢ်တဲအီၤ တၢ်တဲအီၤကၠီ စီၤသးတစဲးဖိတဝဲ သးတဲနာ်က့သ့ၣ်တၢ် သးဆိကမိၣ်ယၤသးတဲယဲၢ်န့ၣ်လီၤ. ခံမံၤတမံၤန့ၣ်ကၠီ တဘၣ်လိၣ်သူၣ်ကိၢ်သးဂီၤဒီး ကၠီနီတကံၤန့ၣ်တဲဝဲဒၣ်, သးနာ်လၢအတၢ်တမ့ၢ်ပှၤပိာ်မုၣ်ဒ်န့ၣ်တကလုာ်ဘၣ် တၢ်, စးထီၣ်မ့ၢ်သးထံၣ်အီၤန့ၣ် တၢ်ကဲဒၣ်ပှၤပိာ်မုၣ်ယိယိတီတီလီၤ. မၤတၢ်အိၣ်တၢ်ယဲယဲက့က့လီၤ, ပှဲၤဒီးတၢ်သ့ၣ်ညါတၢ်နၢ်ပၢၢ်လီၤ. အဃိန့ၣ် တဘၣ်လိၣ်သူၣ်ကိၢ်သးဂီၤတဂ့ၤ လၢနမၤအဲၣ်ဘၢနၤန့ၣ်, မ့ၢ်တဲယဲၢ်န့ၣ် ကိးညါဝဲတစဲးဖိနၤ. တဘျီန့ၣ်ခံဂၤန့ၣ် တဲသကိးတၢ်နံၤနူနံၤနူတုၤဝဲ 11 နၣ်ရံၣ်ဘျဲၣ်လီၤန့ၣ် ပှၤ ဖါဃီၤသၣ်တဲအီၤကၠီ, မ့ၢ်ပအိၣ်ခိးတၢ်ခံဂၤလၢာ်ယဲၢ် ပှၤဘၣ်သးမံလီၤယဲၢ်နၤ မ့ၢ်ပမံလၢတဂၤတကလဲာ်ယၤတၢ်တဲအီၤ, မ့ၢ်ဘၣ်အိၣ်ခိးခံဂၤယၤဒ်အဝဲစိဝဲယဲၢ်နၤ. ပှၤနီတကံၤဝဲဆိကမိၣ်, မံလီၤယၤပုၢ်ဒ့တဝဲ, ဒီးပမံတဂၤတကလဲာ်ဝံၤလီၤတၢ်တဲအီၤ. တဘျီဒီးဖါဃီၤသၣ်တဲအီၤ မ့ၢ်မတၤအဲၣ်ဒိးမံဆိလီၤ. မံနၤဆိတၢ်တဲအီၤပုၢ်ဒ့, ကၠီကအိၣ်ခိးဆိဝဲစၢၤ, မ့ၢ်မံဆိဒီးမံဆိယၤ. တဘျီဒီးပှၤဖါဃီၤသၣ်န့ၣ်တီၢ်လီၤ ပုၢ်ဒ့ ခိးခိးခိးတဝဲ လိၣ်မံဒံးဘၣ် လိၣ်မံဒံးဘၣ်, ဒီးဘၣ်လီၤကၠီတဝဲ ခး 12 နၣ်ရံၣ်တဘၣ်ဒီး 9 နၣ်ရံၣ်ကယီၤဘၣ်ဖုးဒီးတဝဲဒၣ်, 12 နၣ်ရံၣ်မ့ၢ်ဘၣ်မးနတီၢ်လီၤမံဝံၤလီၤ, သးကခိးတုၤဝဲ 2 နၣ်ရံၣ်, 2 နၣ်ရံၣ်ဝံၤလီၤန့ၣ် သးကက့ၤမံဒၣ် ဘျီနခိးတုၤလၢ 4 နၣ်ရံၣ်န့ၣ်ဝံၤလီၤတၢ်တဲအီၤ, တဝဲ, ဆ့ၣ်နီၤတဲသကိးတၢ်နံၤနူ နံၤနူနံၤဘၣ်ဃးတဲပြဲၢ်ဒ်န့ၣ်အဂ့ၢ် မ့ၢ်တဲပြဲၢ်မ့ၢ်တမ့ၢ်ဧါဒီး ပှၤတနာ်အီၤတဝၢ်ဘၣ်နၤဧၢနၤ, အဝဲသ့ၣ်ခိးခိးတုၤဝဲ 12 နၣ်ရံၣ်လီၤ, ကၠီဧၢ 12 နၣ်ရံၣ်ဘၣ်လံသးကမံလီၤနီၤ, တဝဲ, ပှၤဖါဃီၤသၣ်တီၢ်လီၤဒီးမံဃီၤသၣ်ကြီ ကြီ ကိာ်ပူၤအီၣ်ထူၣ်ဖျါထံလီၤပျၢ်ပၠး တဘျီဒီးနီၢ်တကံအီၤန့ၣ် ကွၢ်လီၤပှၤ ဖါဃီၤသၣ်ဒီးမံကသၣ်သီၣ်ဒိၣ်မးဒီး ဘၢဘၢတၢ်အံၤ အဖိအမါမ့ၢ်အိၣ်ဒီး အဖိအမါမံလၢတလၢ်ကန့ၢ်ဒီးယဲဧါ, မံကသၣ်သီၣ်မးဒီး ဘၢဘၢ, တဂ့ၤဂ့ၤဂ့ၤမးခိၣ်ယဲနၤနၤ, ကွၢ်လီၤဝဲန့ၢ်ဝဲတမူတကိးလၢခိးဒီးယဲန့ၣ် န့ၢ်ဝဲလၢပှၤဂုၤပှၤဂၤဒီး န့ၢ်လၢဖါဃီၤသၣ်ဒီး ဟၢ တတဲပိာ်တဲအါယဲဘၣ်နၤ ဆိကမိၣ်လၢသးပူၤလီၤ. တဘျီန့ၣ်ဖျါလၢခိး ခိးခိးခိးတၢ်န့ၣ် မ့မ့ၢ်လၢဖါဃီၤသၣ်န့ၣ် မံတၢ်န့ၣ် 1 နၣ်ရံၣ်ဒ်တပှဲၤဒံးဘၣ် ကန့ၢ်အီၤဖဲတခီဘျဲၣ်ဘျဲၣ် 12 နၣ်ရံၣ် 40 ဖဲန့ၣ်ဧါန့ၣ် ဘၣ်ဒီးတၢ်န့ၣ် ဝဲနၤ တဘျီဒီးပှၤဟဲလၢအယံၤသူ သူသူနၤဧၢနၤ, ပှၤတဘျီနီၢ်တကံကွၢ်လီၤဟၢ ဒီးပှၤဟဲလၢယံၤသူသူန့ၣ် မ့ၢ်ဘၣ်ဒီးတဝီသးပှၢ်မၢလီၤပှၤတကၠိကၠိဟါနၤ, တဘျီန့ၣ်ခိးကွၢ်န့ၣ်, တဘျီတၢ်ဟဲဘူးထီၣ် ဘူးထီၣ်ဘူးထီၣ်တုၤဝဲသ့ၣ်ခီၣ်ထံးန့ၣ် တၢ်အိၣ်ပတုာ်ဖဲန့ၣ်နၤ တဘူးတယံၤဖဲန့ၣ်, ကွၢ်လီၤဝဲတၢ်ဖျါသူသူနၤဧၢ, တဘျီဝဲထုးဝဲဒၣ်မံန့ၣ်, ထုးဝဲဒၣ်မံန့ၣ် အဝဲလၢအထံၣ်ဝဲဖုးမၤဆၢဖုးန့ၣ် အထံၣ်ပှၤတဂၤန့ၣ် အတၢ်ဆဲးထီၣ်န့ၣ်နီၤ ကိၢ်သၣ်ဃ့န့ၣ် လၢညါလၢကိးကျၢၢ်ခံန့ၣ် မ့ၢ်ကဘီယူၤကွ့ဧါ လ့ပျးကွ့ဧါ မ့ၢ်ပှၤဖဲးဃုာ်ဖဲးသံၣ် လၢအဝဲဒၣ်ကၠီၤပံၣ်အီၤဒ်တဲတဘၣ်ဘၣ်နၤ ဒီးမဲာ်သၣ်ချံဂီၤဟူ ဒီးမဲာ်သူပံၣ်နၤ မဲာ်ဆှၢန့ၣ် န့ၣ်ဟဲကမူမနၤပှၤ ဖးပျဲၢ်ဖုးဒ်န့ၣ် နတနီၤခးကျိယဲၢ်မနၤနၤ ပှၤကွၢ် တပြဲ ဃီသၣ် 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 ဂီၤထီၣ် ဂီၤထီၣ် ကိးလၢလိာ်ဖါဃီသၣ်နၤ ဖါဃီသၣ်ဂဲၤထၢၣ်လၢ ဖါဃီသၣ်ဧၢ ဂဲၤထၢၣ် တဲကျဲ တဲပြဲ တဲပြဲ ပှၤကိးပသူဒၣ် ဖါဃီသၣ်ဒီး ပှၤမံနီၢ်သးလီၤနၤ မ့ၢ်ဆူအီၣ်ကဲယဲၢ်နၤမး ပှၤဖးပျဲၢ်ထိတအဲၣ်ဝဲ ဖါဃီသၣ်ခံဂီၢ်န့ၣ် ပူပူပူ ဟဲ ဖါဃီသၣ်ဂဲၤထၢၣ်ကရီကဒါ ပလီၤမနၤလီၤတဲဝဲ တဲပြဲ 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 ဖဲန့ၣ် ဝါ မဲာ်တံၢ်ဟီၣ်မိၢ်ပှၢ်လီၤယဲၢ်မး ဒီးဖဲလီၤတဲပြဲတဲဝဲ ဟဲလဲၣ် အိၣ်ဖဲလဲၣ်တဲဝဲ ပှၤအိၣ်ထီၣ်ဖဲလၢ်န့ၣ် လ့လီၤကွၢ်ဒၣ်မံန့ၣ် ဖါဃီသၣ်ထးအိၣ်ဒၣ်ဒၣ်မံလၢန့ၣ် ဝါ ဘၣ်တဲပြဲဒ်ဖုငုဒ်မၤတံၢ်ဒီး ဘၣ်တဲပြဲဒ်န့ၣ် ခံန့ၣ် ဖီၣ်ဃုာ်တံၢ်သးအံၤ တဲပြဲ တဲပြဲ မိၢ်သၣ်လီၤဝါတက့ၢ်ခံန့ၣ် ခိၣ်သၣ်ဃ့ဆူၣ်ဒီးရဲၣ်တၢ်ခံန့ၣ် ကျိအိၣ်တနီၢ်ခးတၢ်ဘၣ် တနီၢ်နီၢ်တကၠိကၠိန့ၣ် ပှၤ မ့မ့ၢ်လၢ နီၢ်တကံယၤန့ၣ် အဝၤန့ၣ် ပှၤဃီလံ သ့ၣ်ဖျဲ ပှၤမ့မ့ၢ်လၢဖးဃီသၣ်န့ၣ် ပှၤကၠီၣ်ထံသးတဖျၢၣ်ဖိဒီး ဒီးကျီးအိၣ်ဒီးဒိတကျီးမးနၤ, ပှၤဖးဖျၢၣ်ဒိထီၣ်ကျီးလံ နကျဲတဲဖိဆံးတဖျၢၣ်န့ၣ် ကျၢ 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 ကျၢနၤ, ပှၤသီၣ်လၢသဝီပူၤန့ၣ် ဒီးတ့ထီၣ်ဃီတီတီ တ့ထီၣ်ဒီဖိကၠီၣ်န့ၣ် တီတီသဝီဃၢၤနၢ်ဖးထံးဘူးဘူးယလီၤဒီး ပှၤဖးဒူဖိသဝီဖိဒီးဂဲၤထၢၣ်လံနၤ, ဂဲၤထၢၣ်မးဖလုဖလၢ ပှၤသဝီသးပှၢ်န့ၣ် ဟဲလၢလၢမ့ၣ်အူဖးဆါလၢဒးဘံဒီဒူၣ်ဒီထၢနၤ, ပှၤဟဲအိၣ်ဂၤ 10 ဘျဲၣ်, ပှၤဟဲတုၤဟဲဝဲတသီၣ်ကထံးန့ၣ် ပှၤနၢ်ဟူသီၣ်ဘၣ်ဒီးဟီလံ, ဒီးဖဲလဲၣ် ပှၤသဝီသးပှၢ်ဒီးပှၤသ့ၣ်မးလဲၤထီၣ်လၢသ့ၣ်ခံန့ၣ်နီၤ, လဲၤထီၣ်တုၤဝဲသ့ၣ်ခံဒီးဖီလီၤတဲဝဲ, ဒီးသုခံသုဖးဟုတ့ၢ်သးကဲပှၤဒီမိၢ်ဝၤဒီးဖဲလဲၣ်, ဝၤ ဒီးဖိဒိၣ်ဘၣ်လီၤတဲဝဲ နဟီၣ်မးတဘၢဘၢန့ၣ်, ဟံ ဖါတံၢ်ဧၢ တ့ပြဲ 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 လီၤပျံၤလီၤဖုးလီၤ ပှၤ အဝဲဟီၣ်န့ၣ် ဒီး တဲပြဲကလီၤမၠိလီၤ တဲပြဲခိၣ်လံၤဒ်သိးနမၤတဲန့ၣ်ဧါ, ဒ်သိးသးမၤတဲလီၤ ဒီးသးမၤတဲအနီၢ်ကီၢ်လီၤဒီး တမ့ၢ်လၢဂဲၤလိာ်ကွဲဘၣ် တမ့ၢ်သးမၤအဲၣ်ဘၢသးဘၣ် သးမၤတဲအနီၢ်ကီၢ်လီၤ, တဲနၤလံမ့ၢ်ဧါန့ၣ် နမါန့ၣ်တဲအနီၢ်ကီၢ်လီၤ နမါန့ၣ်တမ့ၢ်အဲၣ်ဘၢတၢ်ဘၣ် တမ့ၢ်ပှၤပိာ်မုၣ်မုၢ်ဆ့ၣ်မုၢ်ဂီၤကလီကလးဘၣ် နမါန့ၣ်ကဲပှၤသူၣ်ဂ့ၤသးဝါတဂၤလီၤ, ခံမံၤတမံၤ ဟီၣ်လီၤဂ့ၤ ဟီၣ်လီၤဂ့ၤတ့တဲ မုၢ်ဝါမုၢ်ဘူးထီၣ်လၢကဝါလံဒီး ပှၤနအိၣ်ဒီးနမါလံဒီး ဖုပှၢ်လံဒီး နဟီၣ်ဒံးဖဲလဲၣ်, ဟီၣ်လီၤတဂ့ၤတၢ်တဲအီၤ, အဝဲတဟီၣ်လီၤဘၣ် တဟီၣ်လီၤဝဲ အဝဲကအံၣ်ဒံး အကအံၣ်ဒံးန့ၣ် အဖိသၣ်ဟီၣ်တနီၤနီၤ တဟီၣ်လီၤဘၣ် အဝဲကအံၣ်အိၣ်စၢၤဒံးဧါ, ဝါ ကဲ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  မံၤမံၤမ့ၢ်ဝဲဒၣ်မ့ၢ်ကဲ က့ၤလီၤခီ က့ၤလီၤတခီ, တဲပြဲဒီးသုထံၣ်ဒီးသုတခး, ထံၣ်ခးန့ၣ်တဲတဂ့ၤ ဒီးဖါတံၢ်ဧၢ တဲဝဲဒၣ်လံ ကၠီထီၣ်ကျိကၠီဒီးဝၣ်မး ကံဂံၢ်တဘါတအိၣ်လၢၤဘၣ် တၢ်တဲအီၤ, နသုနၤသံဒီးတဲဝဲဒၣ်, ခိၣ်တီဒ်နဆိကမိၣ်လၢနမါအဲၣ်ဘၢနၤ တဲပြဲလၢနမါခံကိၢ်ဒီး ဘၣ်ယၤနဒူတၢ်လၢ်ဒီး အံၤနထံၣ်ဘၣ်လီၤနဖီၣ်တၢ်တသ့နီတမံၤလၢၤ, ကဲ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  မ့ၢ်တပျးကျိၤလၢၤဘၣ်တၢ်တနၤညါအံၤတဲဝဲ, က့ၤတခီ, ပှၤအဝဲသ့ၣ်သ့ၣ်ဟဲက့ၤလီၤဖဲ ဟံၣ်ပူၤလီၤလၢက့ၤဝဲန့ၣ်နီၤ, က့ၤ က့ၤက့ၤက့ၤ တုၤဝဲနီၢ်တကံၤဟံၣ်န့ၣ်နီၤ ပှၤ က့ၤထီၣ်ကျူကျူကျါကျါလီၤ နီၢ်တကံၤန့ၣ်နီၢ်သးက့နၤဧၢ, ဒီးဖလီၤကၠီတဲဝဲဒၣ် နဟဲက့ၤဒီးမဲာ်ထံမဲာ်ညိနဟီၣ်ယဲ ပှၤဒ့မုၢ် ဝံသးစူၤလီၤ ကၠီတဲဝဲဒၣ်, မုၢ်တနံၤလၢခါဆူညါဒ်ကၠီဒ်နၤလီၤနၤကတၢၢ်လၢဟီၣ်ခိၣ်ချၢဒီး ပှၤကညီလၢကနၤဒ်သိးနၤ ဒ်သိးကၠီဒ်တအိၣ်လၢၤဘၣ် တဲဝဲဒၣ် ဒီးဘၣ်လဲၣ်တဲဝဲ နၤအီၣ်ယၤဘၣ်လီၤ, အ့ နတဲတဲပြဲခါန့ၣ်နီၢ်ကီၢ်လီၤ ဒ့မုၢ် တဲဝဲဒၣ် ပှၤခိၣ်လံၤညါလၢကိးကျၢၢ်ခံန့ၣ် လံၤတၢ်ခါန့ၣ်လံၤ တဲတဘၣ်ယံၤနၤတဲဝဲဒၣ်, ပှၤန့ၣ် သးတဲနၤနီၢ်ကီၢ်လီၤ နၤအီၣ်လံမ့ၢ်ဧါ နၤအီၣ်လံ မ့ၢ်ဟီၣ်ခိၣ်ချၢမ့ၢ်သးကအဲၣ်နၤဒ်လၢကဆိးဒီးကတ့ၢ်ဒီးကဘိဒီးကဘီ သးအဲၣ်နၤလၢသးခိၣ်မ့ၢ်သးလၢပဲပီ တဲတထံၣ်န့ၣ် နမါဒ် အပှ့ၤထီၣ်ဒၣ်ရၤအံၤလီၤ ပှၤ ပတုၤလၢမုၢ်ဝါထီၣ်ကဒီးတဂီၤလၢန့ၣ်နၤ ပှၤ ပှၤဒူဖိတဝီဖိဟဲလၢနီၢ်တကံၤဟံၣ်ဒီးတဝီသးပှၢ်န့ၣ် ကဲလၢပဒိၣ် မၤသးကလီၤ, ပှၤကွၢ်ဒီးနီၢ်တကံၤဝါန့ၣ် ဆိးက့ဖးန့ၣ်ဒီး မ့မ့ၢ်လၢဖးဃီသးဒီး အံၣ်စဘဲလီၤ ဝဲန့ၣ် ပျံၤဒ်ပျံၤနၤ ထၢၣ်လီၤဝဲန့ၣ် တခွဲးခံခွဲးန့ၣ် ဖဲမနၤကီးဒ်တနီၤနီၤတစၢၤစၢၤဒီး တဘျီဒီး ဖဲမဟါကီးန့ၣ် သးပ့ၤနီၣ်တဲစဲးဝဲ ဖဲဖးဃီသးတနီၤနီၤတစၢၤစၢၤဝဲန့ၣ် အပၢ်သံကွၢ်အီၤ ဖဲလဲၣ်ဖးဃီသး ဖဲလဲၣ် နတနီၤနီၤစၢၤစၢၤဘၢဘၢအံၤ နလိၣ်ဘၣ်နီၢ်တကပီၤခံကပီၤဧါ အပၢ်န့ၣ်တဲကလိာ်ကွဲလီၤ ဆိကမိၣ်လၢအပၢ်န့ၣ်တဲနီၢ်ကီၢ် ဒီးပၢ်တဲဝဲဒၣ် မ့ၢ်မၤနီၢ်ခံန့ၣ် ခံခွးသၢခွးဒံးဘၣ်ဒီး ဂ့ၢ်ကဆူၣ်ထီၣ်စဲးဖိနၤ အပၢ်လၢ်န့ၣ်ဃီက့ၤကျၢကျၢ မ့မ့ၢ်လၢသ့းလၢမံၤဝဲန့ၣ် နဒူရၤမး ပၢ်တဲအီၤ ဝဲပကတဲမးနီၤ နီၢ်တကံၤဝါန့ၣ် ပှၤလၢအကျါန့ၣ် ပှၤဒူဖိတဝီဖိဟဲလံနီၤ ဘျီလၢကဲတဝီသးပှၢ်တဲအီၤကဲ မ့ၢ်ဘၣ်ဃးလၢတၢ်တဟါညါအံၤန့ၣ် မ့ၢ်တဂၤကအိၣ်ခိးက့ၤလဲၣ် ပကမၢဖီၣ်ဘုးကွၢ်မဲာ်တဘျီဒီးတၢ်တဲအီၤ ပှၤ မ့မ့ၢ်လၢအဝဲဒၣ်ပကတဲမုၣ်ကနီၤဖိသၣ်ခွါပှၤတဂၤန့ၣ်ဒ်န့ၣ် ဖးလါလီၤတဂၤန့ၣ်ဒ်န့ၣ် ပှၤ ဖါတံၢ်ဖါတံၢ်တဲဝဲ တလိၣ်ဖီၣ်ဘုးတလိၣ်ဖီၣ်မဲာ်လၢၤဘၣ် ပှၤတရၣ်အံၤ ပှၤနါသံလဲလဲ ပှၤလီၤမိၢ်တဲဝဲ မ့မ့ၢ်စၤမ့ၢ်ယကွၢ်တမုာ်တဲဝဲဒၣ် ပှၤလီၤမိၢ် တဘၢဘၢန့ၣ်ဒီး ပှၤမၤယီၤမ့ၢ်ယကွၢ်တမုာ်ဘၣ် ယကွၢ်တမုာ်ဘၣ် လၢယၤလၢယၤတဲဝဲ တဘၣ်လိၣ်ဖီၣ်မဲာ်ဘၣ် ယၤတဂၤ ဒီးယပှၤဖဲခံဂၤ ပှၤသၢဂၤန့ၣ် တၢ်တနၤညါယကခိးကွၢ်တထံၣ် မ့ၢ်တဲပြၢဒ်န့ၣ် နကမၤသးဒ်လဲၣ် မ့ၢ်ဟဲဒ်ယကခးပၢၢ်လီၤဆီတဘီလိဘၣ်တၢ်တဲအီၤ ပှၤပှၤကွၢ်ဒီးပှၤနါအီၤယ့ၣ်န့ၣ် တၢ်ဒိၣ်ပိာ်ခွါဒီး ပှၤဒုးဘၣ်ဒ်တီၤတဲယ့ၣ်ဒီး လီၤဆီဒီးပှၤထိယ့ၣ်ဒီးတၢ်န့ၣ် ပှၤနီၢ်ဖးဒိၣ်ဖးထီ တီၤယုၢ်လၢညါဒ် သညိသညိသူသူသူယၤန့ၣ်နီၤ ဖိဒိၣ် ပှၤမ့ၢ်တဲညါန့ၣ် ပှၤဖါတံၢ်ဒ်သးနၢနၤတစဲးဖိနၤ ဘၣ်မနုၤနၤဒ် ဘၣ်ပတဲမးအိၣ်ဖဲတဝီပူၤန့ၣ် မ့ၢ်အ့န့ဝဲဒၣ်မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ပှၤဘၣ်ကနၣ်ကလုၢ်ကိးဂၤဒဲးဒီးပှၤတဂၤန့ၣ် ပှၤတဝီသးပှၢ်သးဆွံနၤ ပတုၤလၢမုၢ်ဘၣ်လီၤတဝီသးပှၢ်န့ၣ် ကၠီၣ်နီၤပဲကၠီၣ်နၤဧၢ တၢ်ကၠီၣ်နီၤပဲကၠီၣ်ကိးဖိနီဖိလၢကကၠီဝဲဒၣ်တနၤဂီၢ်ယဲၢ်န့ၣ်နီၤ ကဲဖိဒိၣ် မံၤမၠီဒီး လီၤတံၢ်လီၤမ့ၢ်ယၤတၢ်တနၤညါန့ၣ် ကအိၣ်ခိးန့ၣ် အလါနၤဖါတံၢ် ယၤယမ့ၢ်တဲတထံၣ်န့ၣ်တထံၣ်လီၤ ပိာ်ခွါသူၣ်တံၢ်သးတံၢ်ဒ်သိးယၤ နဃုတဘၣ်ကကြီဘၣ် ဘၣ်ကကြီဒီးဘၣ်ကကြီဘၣ်ယၤ တဝီသးပှၢ်အံၤ လဲၤပဲကၠီၣ်ဃာ်ဖိဒိၣ်တၢ်တဲ တဘျီန့ၣ် အပှၤခံဂၤဒီးကစၢ်တဂၤန့ၣ် အဝဲသ့ၣ်သ့ၣ်သၢန့ၣ် တုၤလၢမုၢ်ဟါလီၤတုၤ ပှၤဒူဖိတဝီဖိမံလီၤ အဝဲသ့ၣ်ခဲန့ၣ် ဟးစၢ်ကွၢ်ကဒီးတီၢ်လံနီၤ သၢဂၤန့ၣ် ဟးလူၤစၢ်ကွၢ်တဲသကိးတၢ်နံၤနူၤနံၤ ဟးအီၣ်ပၠးလၢပဲကၠီၣ် ညၣ် ညၣ် 8 နၣ်ရံၣ် 9 နၣ်ရံၣ်လီၤ ပၢ်ပၢ်ပၢ် တၢ်လီၤတိၢ်လီၤဆီတအိၣ်ဝဲလီၤနၤ ကဲကဲကဲ မ့ၢ်န့ၣ်မံၤမၠိဒီးပလဲၤထီၣ်လၢသ့ၣ်ခံအီၤ တဘျီန့ၣ် အဝဲသ့ၣ်သၢန့ၣ် လဲၤထီၣ်ဝဲသ့ၣ်ခံနီၤ လဲၤထီၣ်တုၤဝဲသ့ၣ်ခံလီၤ ပှၤမ့မ့ၢ်လၢအသကိးခံဂၤန့ၣ် အပှၤခံဂၤန့ၣ်ဒ်န့ၣ် အပျဲၢ်ခံဂၤန့ၣ်ဒ်န့ၣ် အီၣ်ပဲာ်ကၠီဒုးအီၣ်ဒုးအီၣ်အီၣ်စးလီၤ. ပှၤမ့ၢ်ဖးလၢ်လီၤန့ၣ် ယါညါခဲန့ၣ် တပဲာ်ဝံၤတပဲာ် ပဲာ်အီၣ်လၢာ်ကၠီဒီး အီၣ်လၢာ်ကၠီဒီးဆံနီၤ တဲသကိးကတၢၢ်နံၤနူၤ နံၤနူၤနံၤနူၤနၤ ပှၤ မ့မ့ၢ်ဒၣ်ပှၤခဲန့ၣ်တဲဝဲ ပှၤမ့ၢ်ဝဲရၣ်ဧၢ ကၠီဒိၣ်တဲဝဲ အံၤဒီးတၢ်တနၤညါမ့ၢ်ကိးဝဲဒၣ်တဲပြဲၢ်လံၤခိၣ်န့ၣ် တၢ်ကဟဲလီၤယၤ အတၢ်ပှၤဟးတဲကြီတၢ်လီၤဒီး မ့ၢ်ထံၣ်နာ်က့သ့ၣ်တဲပြဲၢ်ဒီး မၤသံဝဲညီကသံဝဲလဲၣ် တၢ်တဲပြဲၢ်လီၤဒီး ပှၤကညီပှၤလီၤမိၢ်ပှၤမၢ်ယီၤယဲန့ၣ် ဟးတဲကြီတၢ်လဲၤလဲၤလီၤ. ပှၤမၢ်ယီၤမ့ၢ် ပှၤမ့ၢ်ယဲၤထီၣ်မၢ်ယီၤမံၤန့ၣ် အါတက့ၢ်လၢယပှ့ၤထီၣ်တၢ်မၤမၤလီၤ မၢ်ယီၤယကွၢ်တမုာ်ဘၣ်တဲဝဲဒၣ်. ပှၤခွါမ့ၢ်မ့ၢ်မ့ၢ် ပှၤမုၢ်မ့ၢ်မ့ၢ်မ့ၢ် မၤထီၣ်သးယဲန့ၣ်တဲဝဲဒၣ်. အဝဲတၢ်တခါအံၤဝံသးစူၤနၤနီၤ တၢ်ခါတမ့ၢ်လၢပတဲဆါဒၣ်ပှၤခွါလၢသးလီၤပှၤမုၢ်ဘၣ်နီၤ တၢ်တဲဝဲန့ၣ် ပဘၣ်တဲယဲလီၤနၤနီၤ အဃိန့ၣ်ဝံသးစူၤ ပှၤတဘျီန့ၣ်ဖးလၢ်လီၤန့ၣ် ခီ ခီခီခီဒီးနၤ ပှၤတၢ်လီၤတိၢ်လီၤဆီဒုး တဟဲကဲထီၣ်သးနီတမံၤမံၤယဲဘၣ်နၤဧၢ. ကဘၣ်ဒီးဖဲဖးဖီမုၢ်တကွၢ်မုၢ်န့ၣ် ပှၤ အဝဲဟဲပၢၢ်ထီၣ်ညါ ကြီ အီၣ်ဒီးပ့ၢ်လီၤတခါအံၤ ဘၣ်သးထီၣ်ဒီးတၢ်ဟးလီၢ်ဃဲဃဲနၤ. ကဲ တၢ်တဲအီၤပုၢ်ဒ့ ခွါတၢ်တဲအီၤ မ့ၢ်သုခံဂၤန့ၣ် အိၣ်ခိးဖဲနီၤ သးကလဲၤလီၤထီၣ်ဆိတၢ်ဟးလီၢ်စဲးပှဲၤအဃၢဒံး ပှၤ ဘၣ်သးထီၣ်အ့ၣ်စးရၤမး တၢ်တဲအီၤ အံၤဒီးဘၣ်လဲၤပၠးနခံဂၤ လဲၤပၠးမးနၤလဲၤတဲဝဲဒၣ် နဆိကမိၣ်ယၤပှၤထါမတၤကလီကလီအံၣ်စပရ့လး တမ့ၢ်ကလီကလီအံၣ်စပရ့ဘၣ်တဲဝဲဒၣ် ခိးကွၢ် ပှၤအဝဲကံၣ်လီၤဖဲသ့ၣ်ခီၣ်ထံးနီၤ ကံၣ်လီၤသ့ၣ်ခီၣ်ထံးဒီး အဝဲလဲၤဖဲတၢ်ကတီၢ်ထံးဖဲသ့ၣ်ဖးဒိၣ်ဖဲန့ၣ် တခိၣ်ခံခိၣ်န့ၣ် ပှၤ တလဲၤလီၤထၢကူလီၤန့ၣ် အဝဲဘ့ၣ်လီၤဖျီၣ်ခံဃဲ အဝဲဆ့ၣ်နီၤလံ န့ၣ်ဆ့ၣ်နီၤပျၢ်လီၤလံနၤ ပျၢ်လီၤန့ၣ် ကၠိကၠိဖိန့ၣ် တၢ်ဟဲလၢဃၢန့ၣ် ပြး ကွၢ်လီၢ်ခံလၢ ကွၢ်လီၢ်ခံထံၣ်တၢ်နီတမံၤဘၣ်နၤ လဲၤတၢ်မံတခိၣ် တၢ်နီတမံၤ အဝဲဆ့ၣ်နီၤပျၢ်လီၤနၤ ပၢဝဲအံၤနၤ ခီ အ့ၣ်ဆါ တကၠိဖိလီၤန့ၣ် တၢ်ဟဲသီၣ်ဒီး ပြး ပြး ဟ့ နၤလဲၣ် ဟ့ နၤလဲၣ် လီၤတိၢ်သံ ထွံၣ်တရံးဆါ မရၣ်လဲၣ် ဟဲဖျါခိၣ်ဒံး ယကန့ၢ်ခိၣ်ခံဒီးဒၣ်မံဒံး တၢ်တဖျါနီတမံၤဘၣ်နၤ တၢ်လၢတဲပြဲၢ်မ့ၢ်ဝဲတဲ တဘၣ်လိၣ်တၢ်လီၤနသးဘၣ်နီၤနီၤ ပျံၤဂ့ၤတပျံၤန့ၣ် ဝဲတဘၣ်လိၣ်တၢ်ကြီထီၣ်ဘၣ်နၤ ဟးလံလ့တဘၣ်နီတမံၤဘၣ် ဟဲ ဟဲတဂၤ ဟဲဒ်စံၣ်ယလီၤဝဲဒ် အဝဲအ့ၣ်ဆါနီၤ ပှၤတဘျီန့ၣ် အဝဲအ့ၣ်ဆါလီၤန့ၣ်နၤ အ့ၣ်ဆါန့ၣ် တကၠိဖိန့ၣ် တၢ်န့ၣ်ဘၣ်ဒီး အ့ၣ်ဆါလီၤတကျီၢ် ဝံသးစူၤလီၤ မ့ၢ်ဘၣ်လၢအီၣ်မ့ၤအီထံခါန့ၣ် ပှၤဖးပျဲၢ်ပျၢ်လီၤတၢ်ကျီၢ်န့ၣ် တဝံၤတဝါဒီး တဲပြဲၢ်လံၤခိၣ်ဒ်န့ၣ် အိၣ်ဒီးဖဲလဲၣ်သ့ၣ်ညါ တကၠိဖိန့ၣ် တၢ်လၤညါဆ့ခိၣ်န့ၣ် တဖျါန့ၣ် အၢဒီး ဃုမၤဆၢဃုာ်ဒီး အ့ၣ်ဆါဒီးတလီၤကတၢၢ်တၢၢ်ဒီး အဝဲ အဝဲတၢ်လၢအက့ခိၣ်ဒီး အဝဲဝဲတိၤဝဲတၢ်ခါန့ၣ် တိၤတကုာ်ဒၣ် တိၤတကုာ်န့ၣ် ဖးပျဲၢ်ဂဲၤထၢကွၢ်ကဒီး ဟဲမရၣ်လဲၣ် ကွၢ်ဒံးဘၣ်တဲပြဲၢ်ဒ်န့ၣ်ဒီး အတၢ်မိာ်ယုၢ်လၢဒၣ်ညါ နဲဒိးတိၤယၤမ့ၢ်ယၤ အတၢ်နံၤန့ၣ် လီၤပျံၤလီၤဖုး ခိၣ်တၢ်ဃံလ့ညါန့ၣ် နကွၢ်ဒ်လီၤပျံၤလီၤဖုး ခိၣ်တၢ်ဃံန့ၣ် လၢာ်လဲၤလဲၤ ကွၢ်ဘိးဘိးယဲန့ၣ် ထံၣ်လၢာ်လၢကၠီဒီး တဲပြဲၢ် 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 ကိးပသူလံ တဘျီညါန့ၣ် ကလုၢ်လီၤက့ၤလၢပိာ်မုၣ်န့ၣ် တဲပြဲၢ် မၤစၢၤက့ မၤစၢၤက့ တဲပြဲၢ် ဟဲက့ၤစံၣ်လံနၤ ဟဲက့ၤစံၣ်န့ၣ် ထၢကူန့ၣ် လဲၤထီၣ်လၢကိာ်ဘိလိၤလီၤ ဖျီၣ်ခံန့ၣ် တနီၣ်ကူလီၤဘၣ်စ့နၤ ကွဲးခံမးတချုးဘၣ် တဲဝဲဒၣ် ဝါ ခံပူၤန့ၣ် အ့ၣ်တကုာ် ပှၤဟဲက့ၤ ဟဲက့ၤစံၣ်တုၤဖဲ အဝဲဒၣ်သ့ၣ်ခီၣ်ထံးန့ၣ် မၤစၢၤက့ မၤစၢၤက့ ပှၤထီၣ်အဝဲသ့ၣ်တခိၣ်န့ၣ် ထီၣ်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 လီၤတဖိး ထီၣ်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 လီၤတဖိးနၤ ဟ့ တဲပြဲၢ်လူၤကချၢဒီးကွၢ်လီၢ်ခံန့ၣ် အါ တၢ်လ့ခိၣ်န့ၣ်န့ၣ် တၢ်လ့ခိၣ်န့ၣ် ဟဲန့ၣ်ကဘၢ ကဘၢနၤ အပှၤဝဲပျဲဆဲးဒီး ပှၤထီၣ်စံၣ်ထီၣ်ထီၣ်ထီၣ်ဂုာ်ကျဲးစၢး တပှၢ်ထီၣ်တုၤမးလၢသ့ၣ်ခံန့ၣ် ဟီလီၤဝဲဒၣ် နၤလီၤ တဲပြဲၢ် တဲပြဲၢ် တဲပြဲၢ်လီၤဒၣ် မ့ၢ်တဃဲၤညါတဲဝဲဒၣ် ဝါ တဲဖျီ တဲပြဲၢ်ဖျီ ပှၤလ့လီၤထံၣ်ဒီး ပှၤ တထံၣ်တၢ်နီတမံၤလၢၤဒီး ဟ့ ဖျီတဲဝဲ တထံၣ်လီၤ အိၣ်ဝဲတၢ်ဖးလၢ်န့ၣ် တဲဝဲဒၣ် ပှၤ တဘျီဒီး ပှၤလ့လီၤကွၢ် အ့ ဒီးဘၣ်တဲပြဲၢ်ဒ်န့ၣ် မ့ၢ်ပှၤခဲန့ၣ်ပျံၤလံ နပျံၤဒ်ပျံၤယဲန့ၣ် တဒ်သိးဝဲဒၣ်သရၣ်ဖးမွဲသံတဂၤန့ၣ်ဘၣ် ပှၤ အိၣ်ခိးန့ၣ် ပှၤတဂၤတၢ်ညါဂိၢ်ထီၣ်ညီကယီယီညါနၤ အဝဲဒၣ်ဖးလၢ်လီၤ ပှၤမုၣ်ကနီၤဖိသၣ်ခွါခိၣ်တဂၤန့ၣ်နီၤ ဝဲဒီးတဝဲရၣ် အသကိးပှၤခဲန့ၣ်တၢ်တဲအီၤပှၤရၣ် ကၠီဒိၣ် အ့ဒီးနမၤတၢ်ခါဒီး အ့ဒီးဆ့ၣ်နအုၣ်ပ့ၤပိၤရၤ ယံာ်မှံမ့ၢ်အီၤတမ့ၢ်တၢ်ထံၣ်နမူမ့ၢ်တမ့ၢ် နအုၣ်ဒီးထံၣ်န့ၣ် အပှၤ အ့သ့ၣ်တဘၣ်လိၣ်တဲအါထီၣ်လီၤတဂ့ၤဝဲ ဝ့ၢ် ကလုၢ်န့ၣ်လီၤက့ၤလၢပိာ်မုၣ်လံနၤ ပှၤ တဘျီဒီးပှၤခံဂၤသၢဂၤန့ၣ် အကနၣ်လိာ်ညါလၢၤဘၣ်နၤ လ့ဒီးတၢ်ဖီလာ်တပဲာ်လီၤနၤ လ့ဒီးတၢ်ဖီလာ်လီၤ တထံၣ်တဲပြဲၢ်လၢၤဘၣ်နၤ တၢ်ပြဲၢ်တၢ်လံၤခိၣ်ဒ်န့ၣ် တၢ်လီၤမၢ်နၤ တၢ်ဟဲဂဲၤဝဲယလီၤဘၣ်ဒီး တၢ်ဝဲတၢ်လီၤသးနၤဧၢနၤ ပှၤတဂၤန့ၣ် တဘျီဒီးပှၤမံနီၤကုလံ အဝဲမံနီၤကုနၤဧၢနၤ ပှၤလၢပှၤခဲန့ၣ်ဒိကျိာ်လံ ကျိ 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 ကျိနၤ ပှၤဒူဖိတဝီဖိဟဲလံနၤ ပၢလၢပျၢ်လၢပၢလၢပျၢ်နၤ ပှၤပှၤညိလီၤကၠိကၠိကၠိ ပှၤဟဲလံနၤ တဝီသးပှၢ်ဖးဃီသၣ်ဟဲကၠီနၤ ပှၤဟဲတုၤလီၤ ပှၤလဲၤထီၣ်ဝဲ ပှၤလဲၤထီၣ်ဝဲသ့ၣ်ခံန့ၣ်တကုာ်နၤ ဟ့ နအုၣ်တၢ်လဲၣ် နသုတၢ်အံၤ သုမ့ၢ်ပသးဟးဆ့ၣ်ဆါဒီး သုစံၣ်လီၤလၢကီၢ်လီၤဒ့သု ကဲကလီကလီ လဲၤထီၣ်သ့ၣ်ခံတမုာ်လီၤတဝဲဒၣ် ပှၤဝဲသ့ၣ်သ့ၣ်သၢန့ၣ် ဟဲကလီနၤ ဟဲကလီတုၤန့ၣ်နၤ ဝဲန့ၣ် ပှၤမ့ၢ်ဖးလၢ်လီၤန့ၣ် တနီၤနီၤတကၠၢကၠၢ တနီၤနီၤတကၠၢကၠၢနၤ ပှၤမဲာ်သၣ်လီၤဝါပျံၤလီၤဝါကၠီနၤ ဟီလီၤ ဖိဒိၣ်ဖးလၢ်လီၤဒ်တဲ နဘၣ်ဒီးမနုၤလီၤ ဖါတံၢ်ဧၢ, တဲဝဲတ့လၢၤတဂ့ၤ တဲဝဲဒၣ်, မ့ၢ်အဘၣ်မနုၤလဲၣ် တသ့ၣ်ညါမး သးလဲၤအ့ၣ်ဆါဆံၣ်ဆါဒီး, အံၤဒီးတဲပြဲၢ်လံၤခိၣ်န့ၣ် လးမးသးခံကိၢ်ဒ် မ့ၢ်အမုာ်ဒၣ်ညါဒီး တဲဝဲ, ဟ့, နပျုၢ်ဧါ တဲဝဲ ဖိဒိၣ်ဖီလာ်လီၤ တဲဝဲဒၣ်. နတဲတၢ်ခါမ့ၢ်လီၤဃာ်လၢပှၤလီၤမုၢ်လီၤလဲၣ်နၤ, ပှၤတၢ်န့ၣ် အလီၤက့ၤမ့ၢ်မုာ်စၢ်လံနၤဧၢနၤ, အဝဲတၢ်လီၤသးယဲန့ၣ်ယဲန့ၣ် ကွၢ်မ့ၢ်မုာ်စၢ်တမုာ်ဘၣ်ယဲန့ၣ်ယဲန့ၣ်, တဲပြဲၢ်လီၤတၢ်ပှဲၤဂဲၤတပှၢ်တၢၢ်ဒ် အဝဲလီၤပိာ်မုၣ်လူၤညါဒီးတၢ်န့ၣ်, တဲလၢတဂ့ၤဖါတံၢ်တဲဝဲ မ့ၢ်တဲန့ၣ် မ့ၢ်ကစၢ်ထီၣ်မးတဲဝဲ, ပှၤ မ့ၢ်လီၤညါတဂၤတၢ် တချုးဟဲဘၣ်ခါမၤတံၢ်ဒီးအိၣ်တဝီပူၤဖျၢၣ်န့ၣ် ဖးန့ၢ်ယဲဒီး, တဘျီဖိလီၤ ပှၤတၢ်န့ၣ် ပှၤတိၢ်ဘၣ် ပှၤမ့ၢ်တၢ်တပှၢ်တၢၢ် ပှၤတိၢ်ဘၣ်တၢ်နၤဧၢ, ကဲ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  မံၤမ့ၢ်ဒ်ခီလီၤခီလီၤ ပှၤမၤယဲဒ်ပံၣ်လၢၤဘၣ်နၤဧၢ, တဘျီဟဲက့ၤဟဲက့ၤ က့ၤလၢသးဟံၣ်ဒုးဝဲ, ပျီပှၤဟဲက့ၤဝဲနၤ, ပှၤဟဲက့ၤ ဟဲက့ၤဟဲက့ၤတုၤဝဲတဝီသးပှၢ်ဟံၣ်လီၤန့ၣ် ပှၤဆ့ၣ်နီၤတၢၣ်ပီၣ်တၢၣ်ပီၣ်တဝီသးပှၢ်သံကွၢ်ဝဲလၢဝဲခံဂၤန့ၣ် ဖီလီၤတဖိဒိၣ်, နဒုးတၢ်ဂ့ၢ်တၢ်ကျိၤကဲသးလီၤ, ပှၤတဲဝဲဒၣ်သ့ၣ်ညါဘၣ်တဲဝဲဒၣ် ဒီးသးသရၣ် ဖီလာ်လီၤတဂၤဒီး တၢ်တကျဲၤဆါဖဲလဲၣ်ပၠးခံတအဲၣ်ဒီး တဲဒၣ်ကန့ၣ်ကန့ၣ်ကန့ၣ်ဝဲတဲပၠးတတီၤ ဘၣ်တီၤတီၤဘၣ်တီၤတီၤနၤဧၢနၤ, ပှၤ မ့မ့ၢ်ဒ်န့ၣ်ဒုးဘၣ်ဒီးတၢ်န့ၣ် ဘၣ်ဒီးတဲပြဲၢ်သပှၢ်ကတၢၢ်လီၤသုနၤဖိဒိၣ်, မ့မ့ၢ်တဲပြဲၢ်သပှၢ်ကတၢၢ်ဒုး နခိးယၤဒုး နမၤတသ့တၢ်နီတမံၤဘၣ်, နကဘၣ်ငါန့ၢ်သရၣ်လၢတၢ်အူတၢ်ပီလီၤတဲဝဲဒၣ်, တမံၤမံၤမံၤန့ၣ် ခဲမုၢ်ဆ့ၣ်န့ၣ် သးကဒိထီၣ်ကျိး, ပသးကဃ့ဝဲဒူဖိတဝီဖိ, ကျိၣ်စ့တစဲးဖိတမှဲးဖိ ဒ်သိးလၢပကငါသရၣ်အဂီၢ် ပကဘၣ်မၤဂ့ၤမၤဝါက့ၤပဒူပတဝီ, မ့တမ့ၢ်တၢ်တကဒု မ့ၢ်ဟဲဂဲၤဝဲကဲဒုး ဘၣ်ဒီးပမံတချုးတဂဲၤချုး ဖဲအီၣ်တၢ်မၤတၢ်တသ့ဘၣ် နတၢ်တဲအီၤ, အၢန့ၣ်နီၤ ပှၤတဘျီဒူဖိတဝီဖိတီၢ်ပြးသးက့ၤဝဲနီၤ, မ့မ့ၢ်လၢဖီလာ်လီၤဒုး ပှၤအိၣ်ဖဲတဝီသးပှၢ်န့ၣ် အဝဲမံအဖဲန့ၣ်တနၤန့ၣ်, တချုးမံအတဝီသးပှၢ်မ့ၢ်လၢအလုၢ်က့ၤထံတပဲာ်နီၤ, ပှၤကူဒီးနံၣ်လၢကံၣ်လၤပူၤလီၤဘျီညါအံၤဒုး, တမ့ၢ်ဝဲ ယီၢ်ကၠါပိာ်လိာ်ဘၣ်နၤ, မ့ၢ်မဆါမ့ၢ်မဆါလၢတီၤလီၤ နထိဘူၣ်ဘၣ်တခီလီၤတၢ်န့ၣ်, ပှၤဘီန့ၣ်မံဝဲတနၤနၤ တုၤလၢမုၢ်ဝါထီၣ်န့ၣ် အဝဲမံတဂၢၢ်ထၢၣ်လီၤနၤ ဖီလာ်လီၤတဂၤန့ၣ်, တဝီသးပှၢ်ဒိကျီကျၢ ကျၢ ကျၢ ကျၢနၤ, ပှၤပှၤဒူဖိတဝီဟဲလံ, ဟဲလံဒီး မ့ၢ်ဖီလာ်လီၤဒီးမုၢ်နီၤ ဖိသၣ်ခွါခိၣ်ဒီးဖဲလဲၣ်နၤ တဂၢၢ်ထၢၣ်နီတဘျီ, တဝီသးပှၢ်ဒီး ကိး ဖိဒိၣ်ဖိဒိၣ် ဖီလာ်လီၤ ဖီလာ်လီၤ ဂဲၤထၢၣ်ဂဲၤထၢၣ်ဒ်ဒဲး, ပှၤဖီလာ်လီၤဂဲၤထၢၣ် အ့ၣ်လိာ်ဆါယီၢ်ဆါညါဒီး ပှၤတံၢ်, ပှၤဂဲၤဆၢထံၣ်နီၤတဝဲ က့ၣ်လီၤခီၣ်ဒ့ဒီး ဝဲပိာ်မုၣ်ဆ့ၣ်နီၤန့ၣ် နဆ့ၣ်နီၤဝဲမ့ၢ်ကံကၢ်ခီၣ်ကၢ်မၤဝဲ ပှၤထံဆးနၤဧၢနၤ, ဒီးဖါတံၢ်တဂၤဒီး တလိၣ်ကိးယၤလၢဖီလာ်လီၤဘၣ်, ကဲတမ့ၢ်ဖီလာ်လီၤဘၣ် လၢခံန့ၣ်ကိးယၤလၢနီၢ်လာ်လီၤနီၤ ဖါတံၢ်နီၤ, နီၢ်လာ်လီၤဒီးယဲလဲၣ်, နကဲပိာ်ခွါဒီးကိးနၤနီၢ်လာ်လီၤယဲနီၤ ဖီလာ်လီၤ ပကိးဖီလာ်လီၤ, ကိးယၤလၢဖီလာ်လီၤဒီး ယကနၣ်တမုာ်ဘၣ်, မၤလၢနီၢ်လာ်လီၤနီၤ ဖါတံၢ်နီၤ, နီၢ်လာ်လီၤဒီး နီၢ်လာ်လီၤ နီၢ်လာ်လၢာ်တမ့ၢ်ဘၣ်နီၤ တဲဝဲ, နီၢ်လာ်လၢာ်မ့ၢ်ဘၣ်, နီၢ်လာ်လီၤတမ့ၢ်အလာ်လၢာ်ဘၣ် နီၢ်လာ်လီၤတဲဝဲ, လာ်လီၤဒီးလာ်လီၤတဲဝဲ, ကဲကဲကဲ, မ့မ့ၢ်န့ၣ် ဒူဖိတဝီဖိသ့ၣ်ဧၢ တဲဝဲဒၣ်, ဒ်ပှၤပဒူပတဝီတဖျၢၣ်ဒီး ပဘၣ်ကွၢ်ဆၢၣ်မဲာ်ဒီး တဲပြဲၢ်တၢ်လံၤခိၣ်တဒုအံၤပှၤ, ပှၤလဲၤတဂၤဒီးပှၤပျံၤတၢ် မၤတၢ်လၢတဂၤဒီး လီၤမိၢ်လိၤမ့ၢ်မဆါလၢလီၤဝံၤနၤ, ပှၤကွၢ်ဃီနၢ်နီၢ်လာ်လီၤ မဲာ်သၣ်တဂၤတဂၤဝဲနံၤကမူၣ်မူၣ် နံၤလီၤနၤ ကဲ, မ့မ့ၢ်ဒီးပကဘၣ်လဲၤငါသရၣ်လီၤ, ကျိၣ်စ့ဒ်မ့ၢ်တလၢပှဲၤဒီး ပထံၣ်အီၤတဂၤတစဲးတမှဲၤဖိတဂၤခံဘးသၢဘးတဲဝဲဒၣ်, တသ့ဖဲသ့န့ၣ်တၢ်တဲအီၤ, သရၣ်တဂၤဒ်သ့ၣ်ညါလီၤသးလၢယၤလီၤ, အိၣ်ဒီးဒူတဝီလၢန့ၣ်လၢန့ၣ်လၢန့ၣ်, ကဲ, မတၤလၢကဟ့ၣ်လီၤသူၣ်လၢသးကလဲၤတဂၤလဲၣ် နီၢ်လာ်လီၤဒ် ဒီးဖါတံၢ်, ပှၤမ့ၢ်တလဲၤနီတဂၤဘၣ်န့ၣ် ယကလဲၤလၢယၤတဂၤနီၤ ဖါတံၢ်နီၤ, တဲဝဲဒၣ်, ဟ့, အဝဲဒၣ်ဖီလာ်လီၤ, ဖီလာ်လီၤတမ့ၢ်ဘၣ် ယတဲနၤနီၢ်လာ်လီၤ, နီၢ်လာ်လီၤ နီၢ်ဘှံးမဲာ်, အဝဲဒၣ်နီၢ်လာ်လီၤ, မ့မ့ၢ်န့ၣ် နလဲၤတဂၤလဲၤသ့ဧါဒ်ဒဲး, လဲၤသ့တဲဝဲဒၣ်, နကလဲၤကွဲလီၤဖးဃီသးယၤ, အဝဲပိာ်ခွါယၤန့ၣ် မၤဃုာ်မုာ်ဘၣ်တဲဝဲ, ဝဲပနီၣ်ပိာ်မုၣ်ပိာ်မၢၤဒီး, ပလဲၤတဂၤဒီးပလဲၤသ့ဝဲကနုာ်, လဲၤသ့ဒီးလဲၤသ့ယၤ ကဲ, မ့မ့ၢ်ဒီး နလဲၤဘၣ်လံတၢ်တဲအီၤတံၤဒဲး အိၣ်တဝီဖဲန့ၣ်ဖဲန့ၣ် နကိးပၠးတဝီသးပှၢ်မံၤန့ၣ်သ့ၣ်ညါဝဲဒၣ်လီၤ. လၢဖါတံၢ် တဝီဖျၢၣ်န့ၣ် သရၣ်တဂၤန့ၣ် ယသ့ၣ်ညါက့ၤ, အိၣ်ခိးမ့ၢ်တချုးလၢသးလဲၤဝဲဒီး သးကဘၣ်ဆဲးဃံဆဲးလၢသးစဲးဖိနီၤ, ဒီးပိာ်မုၣ်ပိာ်မၢၤဒီး ဘၣ်မၤဃံမၤလၤအဲၣ်တၢ်ဃံတၢ်လၤယ့ၣ်သ့ၣ် ဝါ တဝီသးပှၢ်ခိၣ်သးခံသးနၤ ကမၢထီၣ်တဂၤန့ၣ်, မၤဝံၤတၢ်တၢ် မၤဝံၤတၢ်တၢ်, ဝါ နအ့ၣ်အဆံၣ်အါရၤမးနၤတၢ်တဲအီၤ, ဝါ ဘျီန့ၣ်နီၢ်လါလီၤန့ၣ် နကွၢ်လၢမဲာ်ထံကျါန့ၣ် နပျၢ်မဲာ်ပျၢ်နါဝံၤန့ၣ် ဝဲဒိးဝဲဒၣ်ထံၣ်န့ၣ် ကဲတၢ်အုးဃီခံန့ၣ် မ့ၢ်ဘဲဘဲဘူဝါဒ်တယၤတဘၣ်ဘၣ်နၤ, ကိးဒၣ်လၢနံၣ်တဘ့ၣ်, ဝါ ဒီးဆ့ကၤပ့ၤဘိဘူဘူဘိ ဘိၣ်ထီၣ်လၢခိၣ်ဘိဘိ, ဒိးဒီးမဲာ်တူၢ်န့ၣ် အပှၤတၢ်န့ၣ် ပှၤကွၢ်ဒီးအမိၣ်သးနံၤ ယပှၤနံၤတဘူၣ်ယဘၣ်ပှၤအါတိၢ်အါနၢ်ဘၣ်ယဲန့ၣ်, ကွၢ်ဒီး သးလီၤပိာ်မုၣ်ကၠၢ်ကီကၢ် ဘၣ်ဆၣ်သနာ်က့ နကွၢ်လၢကံဒ့ခီၣ်ဒ့ဒီး အတီၤတအံၤတကဲ အဝဲဒၣ် ကၠီၤစံနၢ်ယဲဒီး ထိတခီတဂၤ နထိပ့ၢ်ဘၣ် ပှၤစံၣ်လီၤဃီလံနၤ စံၣ်လီၤဃီလၢတကိးခံဂၤန့ၣ် တၢ်တဲအီၤ ဖီလီၤဝဲဒၣ် ဖီလီၤလီၤရၣ် ဘၣ်လဲၤပၠးနခံဂၤ, ကဲလၢဖီလီၤလီၤဒီးလံ နီၢ်လါလီၤ နီၢ်လါလီၤ, လိၣ်လဲၤပၠးယခံဘၣ် သုဝဲသုနီၢ်ပိာ်တၢ်ပိာ်ခွါဒီး သုလဲၤပၠးပိာ်မုၣ်ခံဒီးဖျီတဃံလီၤဘၣ် ပလဲၤတဂၤသ့လီၤ, လဲၤဒီးလဲၤ, နီၢ်လါလီၤ ကၠီၤထီၣ်လၢကဒၢမုၢ်တဘ့ၣ်တဖျိးလံ တဘျီန့ၣ်လဲၤဝဲန့ၣ်နၤ, နီၢ်လါလီၤလဲၤ လဲၤလဲၤလဲၤပှၤ ပကတဲမးဖဲန့ၣ် မုၢ်ဖဲန့ၣ် 11 နၣ်ရံၣ်ဧါ လဲၤတုၤမးဖဲဒူသဝီဖျၢၣ်နၤ, လဲၤတုၤလီၤဖဲဒူသဝီဖျၢၣ်န့ၣ် ဟးလူၤကးဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် ပှၤတဲအီၤ တရၣ်န့ၣ်ဟံၣ်အိၣ်ဖဲန့ၣ်ဖဲန့ၣ် ဝ့ၢ်ပှၤကွၢ်ဒီးပှၤရၣ် ဝ့ၢ်မၢယီၤရၤတီၤတံၢ်ဒီး ဒီး မဲာ်သၣ်တလီၢ်ဃာ် မၢယီၤတလီၢ်ဃာ် ပှၤမုၣ်ပှၤမၢဘိၣ်ခွါမၢတံၢ်ဒီး ခါဆူၣ်န့ၣ် လူၤဝဲဒ်ဖးန့ၢ်ယလီၤ မၤဝဲ အပှၤ လဲၤတုၤဖဲသရၣ်ဟံၣ်ခီၣ်ထံးလီၤ လဲၤထီၣ်ဖဲသရၣ်ဟံၣ်ပူၤနၤ ပှၤလဲၤထီၣ်သရၣ်ဟံၣ်ပူၤဒီး သရၣ်ကွၢ်ဒီး ဟ့ ပှၤတဂၤဒီး တီၤတံၢ်ဒီးကူလၢနံၣ် ပှၤမုၣ်ပှၤမၢဆ့ကူဆ့ကၤဖဲလဲၣ် ပှၤတဲပှၢ်တဲယၤ ပှၤတမှံၤအိၣ်ဧါ ပှၤဖုန့ၣ်ဒ်ခိၣ်ဝါထီၣ်လံ ဘၣ်ဃးတၢ်အူတၢ်ပီလံ ပှၤဖးန့ၢ်လီၤ သရၣ်တဂၤန့ၣ် ပှၤဒူဖိတဝီဖိတနီၤနီၤ ဟဲကၣ်အသး မ့ၢ်ဟဲဒွးအသး ဟဲမၤထံအူဧါ မၤထံပှၢ်ဧါ မ့ၢ်ဒွဲၣ်ပန့ၢ်ဧါ မ့ၢ်မၤပကၠီၣ်ဧါ ပှၤဒီဒူၣ်ဒီထၢယဲနၤ တုၤလၢပှၤမၤလၢမၤဒီး ဖုန့ၣ်ကွၢ်ကွၢ်ကွၢ်အပှၤ ပှၤတဂၤဘၣ်ဖးလါလီၤလီၤမၢ်နီၤ လၢညါသးလဲၤတဝီသးပှၢ်အိၣ်ဒီးကဲမုၣ်နီၤ ဖိသၣ်ခွါခိၣ်ဒီး ဖီလီၤဖုလံ ဖးလါလီၤ ဖုဒဲး မ့ၢ်န့ၣ် ဟဲလၢဖုအီၣ်ဘၣ်မံၤမံၤဧါ ပှၤဝဲသုးသးလွံၢ်ခီၣ်ခီၣ်န့ၣ်နၤ အဝဲဟဲဘူး မ့ၢ်ဘၣ်ဖုဝဲဒၣ် လၢခံလၢလာ်န့ၣ် လိၣ်ကိးယၤလၢဖးလါလီၤဘၣ်နီၤ ကိးယၤလၢနီၢ်လါလီၤနီၤ ဝဲကနၣ် နီၢ်လါလီၤ မ့ၢ် နီၢ်လါလီၤဒီး နီၢ်လါလီၤတဲဝဲဒၣ်ဖုလံ မ့မ့ၢ်ဒီး နဟဲလၢဖုအီၣ်မတၤဒ်တၢ်ဂ့ၢ်တၢ်ကျိၤလီၤ ဝဲ နီၢ်လါလီၤစ့ပၠးလံ နီၢ်စ့ပၠးတကုာ်ဘၣ်တကုာ် တတီၤဘၣ်တတီၤ တီၤဘၣ်တတီၤနၤဧၢနၤ တဲပၠးလီၤ အီၤ ပၣ်ပၣ်ပၣ် မ့ၢ်န့ၣ်ဒီး နတဲတဲပြဲၢ်တၢ်လံၤခိၣ်ဒီး တမ့ၢ်လၢကဘၢမးမၢ်နီၤ ကဲကဲဖုလံ မ့မ့ၢ်အိၣ်ခိးဖုကၠိဖိနီၤ ဝဲဖးလါလီၤ နီၢ်လါလီၤ အိၣ်ခိးကၠိဖိနီၤတဲဝဲ ဖုတဲဝဲ အိၣ်ခိးနၤသ့လီၤဘၣ်နီတမံၤဘၣ် မၤဘၢဘၢလီၤတဲဝဲဒၣ် ပှၤ ဖုန့ၣ်က့ၤကတဲာ်ကတီၤဒီးတၢ်ဖိတၢ်လံၤလီၤ ကဲ ဖးလါလီၤ နီၢ်လါလီၤ ဖျိတခီဖုဒဲး ပှၤဖုန့ၣ်တၢ်ခိၣ်ယီၢ်ယဲဒၣ် လၢညါန့ၣ်ကိးဝဲဖးလါလီၤ ဖးလါလီၤဒီး ခါခါအံၤ မ့ၢ်က့ၤကိးနီၢ်လါလီၤလီၤ တၢ်ခိၣ်တလိၤယဘၣ် ပှၤဖျိလံနၤ ခံန့ၣ်ဟဲက့ၤလၢကျဲန့ၣ်ဃဲဃဲ ပှၤတဘျီဒီးဝဲလဲၤခွဲးတံၢ်ဖုကဲ ဝဲကၠီကၠီအံၤ ဖုန့ၣ်ကွၢ်လီၤ သးသးပှၢ်လံနီၤ နီၢ်လါလီၤ ဖးလါလီၤ နီၢ်လါလီၤ နီၢ်ကၠီကၠီကၠီဒီးယလဲၤတဲဝဲ လိၤလၢန့ၣ်ဖုန့ၣ်နီၤ အီ မ့ၢ်ဒီးဖုတဲဝဲ sorry ဝံသးစူၤတဲဝဲ ပှၤဟဲက့ၤလံနၤ ဟဲက့ၤ ဟဲက့ၤ ဟဲက့ၤန့ၣ် ပှၤဖုသးပှၢ်ဆၢ မ့ၢ်ပှၤတဂၤတမီၢ်ယၤယၤ တၢ်တၢ်လီၤသးနီၤ တၢ်တဲဝဲဒၣ် ဆိကမိၣ်သးပှၤတုၤလၢလီၤပိာ်မုၣ်ညါမ့ၢ်မ့ၢ်တမ့ၢ် ယီၤစီၤသးမ့ၢ်ဝဲလဲၣ်နၤ ယီၤစီၤဘၣ်ဒီးတမ့ၢ်ဘၣ် ကဘၣ်မ့ၢ်နီၢ်ကီၢ်လီၤပှၤတဂၤ တၢ်လၢညါလံၤလံၤဒီးတၢ်မ့ၢ်မ့ၢ်စၢ်န့ၣ် ပှၤလီၤမိၢ်မ့ၢ်ဝဲတစဲးဝဲဒီး တဘျီညါဘၣ်ဝဲဒၣ်လၢကလဲၤလံမး ဖဲန့ၣ်နံၤထီၣ်ကမူၣ်မူၣ်ဟဲက့ၤလံနၤ ဟဲက့ၤ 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 ပမ့ၢ်တဲလၢဖုန့ၣ် က့ၤတုၤမ့ၢ်တဝီသးပှၢ်ဟံၣ်နၤ ပှၤဟဲက့ၤတုၤဖဲတဝီသးပှၢ်န့ၣ်နီၤ ပှၤဒူဖိတဝီဖိဟဲက့ၤဆ့ၣ်နီၤမးတဂၤတဂၤ ပှၤဘၣ်ကနၣ်သရၣ်တဲလံနၤ တဘျီန့ၣ်သရၣ်ရၤန့ၣ် သံကွၢ်ဒီးတဝီသးပှၢ်ကတပဲာ်ဒီး ဒီးတၢ်တဲအီၤ ဖိဒိၣ် မံၤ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 ဒီးဒ်တဲ မ့ၢ်လီၤဒုး ဖုဒုး ဖုဟဲတုၤလံနၤတဲဝဲ တံၤဒုးတံၤဟဲတုၤလံ ဘၣ်ဆၣ်သနာ်က့ဒီး လၢန့ၣ်နဖးလါလီၤန့ၣ် တဲပၠးတၢ်ဂ့ၢ်တၢ်ကျိၤန့ၣ် ယနၢ်ပၢၢ်တလိၤဘၣ်နကဲတဲပၠးဒီးဒ် ပှၤန့ၣ် အဝဲဒၣ် ဖိဒိၣ် အလီၤမိၢ်သပှၢ်ကတၢၢ်လၢ တၢ်တၢၢ်လီၤ ဖါတံၢ်ဧၢ ကဲကျးခိၣ်ကျဲၤဝဲ ကဲမ့ၢ်ကဲတဲပၠးတၢ်ဂ့ၢ်တၢ်ကျိၤဒ် တဲပၠးတၢ်ဂ့ၢ်တၢ်ကျိၤကဲ ဘၣ်ကဲကဲဘၣ်ကဲ အပှၤနီၤ ကဲကဲကဲ တမံၤမံၤန့ၣ် တလိၣ်သူၣ်ဆံးသးဆံးဘၣ်နီၤ ဖိသ့ၣ်လံၤသ့ၣ် ဖုဒုးကဂုာ်ကျဲးစၢးန့ၢ်သု တသ့ဖဲသ့လၢလၢဂ့ၤကတၢၢ်လီၤနၤ ပှၤ ဖုန့ၣ်နဒွဲၣ်ဒၣ်ပနဲလံနီၤ တီၢ်လီၤလၢကတီၤပှဲၤဧါနီၤ မွ့ဒဲးပနဲဒွဲၣ်ဒၣ်ဝံၤလံနီၤ ရိတၢ်အူတၢ်ပီတဖၠၣ်ဖိနီၤ ဘံၣ်လီၤမဲာ်တဖၠၣ်ဖိကဲ အဃိန့ၣ် တမံၤတမံၤန့ၣ်နီၤ သးကဒွးစပၠးတၢ်တထံၣ်နီၤ အိၣ်လၢတၢ်ဘှ့ၣ်တၢ်ဘှီၣ် ပှၤနီၢ်လါလီၤန့ၣ် ဟဲသုးဘူးအီၤသရၣ်မဲာ်ညါ ဒီးတမ့ၢ်ဘၣ်အံၤသရၣ် ဒဝဲဖု အိၣ်ခိးကၠိဖိနီၤ တချုးလၢနဒွးလၢအဝဲဒၣ် တဲပြဲတၢ်လံၤခိၣ်န့ၣ် ဂ့ၢ်ကျိၤန့ၣ် ကဲဒွးန့ၢ်သးလၢယဂ့ၢ်ယကျိၤဒ်ဧါ အဃိန့ၣ်ဒီး သးဝဲဒၣ်မ့ၢ်သးကန့ၢ်ဘၣ် သးတၢ်အဲၣ်တီခွါမ့ၢ်ဒိၣ်ပခွါဂ့ၤယါ မ့ၢ်ပိာ်ခွါန့ၣ် ကအဲၣ်သးကဲလဲၣ်ကဲလဲၣ် သးပှၤကအိၣ်စ့လဲၣ်ဒဝဲ ပှၤတဝီသးပှၢ်ဒီးကွၢ်လီၤကိၣ်လိာ်တကဲဒီး တဝီသးပှၢ်လးလီၤဃီန့ၣ် ဖၠါ ဟါလါလီၤ နၤတဂၤအံၤ နဟးသံကွၢ်တၢ် နဟးမၢတၢ်န့ၣ် လီၤရၢၢ်လီၤစၢၢ်တၢ်လဲၣ်ဟါ ဒ်တဲ တၢ်အံၤတဲနၤ ကိးယၤလၢဖးလါလီၤတဂ့ၤဒီး ကိးယၤလၢနီၢ်လါလၢဒီး နီၢ်လါလီၤဖးလါလၢဖးလါလၢ တသ့ၣ်ညါဘၣ် တၢ်ဂ့ၢ်တၢ်ကျိၤဒ်ပှၤမၤတၢ်ကိၢ်ကိၢ်ဂီၤဂီၤ တၢ်သ့တၢ်ပှၢ်လၢအံၤဒီး နမၢပှၤဒွးနၤ ပှၤနီၢ်လါလီၤဒ်စဲးလီၤမ့ၢ်န ဖဲဒ်အသးက့တၢ်ဖးညါဒီး ပှၤမၤဝဲတၢ်ကျိၤ ပှၤဘၣ်သးနံၤ ပှၤပ့ၤနံၤလဲၤလိာ်နၤ ပှၤမၤသးလီၤနံၤယဲနၤ ပှၤသရၣ်န့ၣ်ဒွးလံ ဖးလါလီၤ နီၢ်လါလီၤ ဖုတဲ မံၤမ့ၢ်ဖုမၤဝဲဒၣ်မ့ၢ်ဝံၤမ့ၢ်စ့မးလၢခံဖုကဒွးန့ၢ်နၤတထံၣ် တၢ်ဘျုးဖုနသးဂ့ၤတၢ်ဖးညါဒီး ပှၤဖုန့ၣ်ဒွးလံ ဒီးကၠိဖိန့ၣ်ရိတၢ်အူတၢ်ပီလံနၤ ရိရိရိတကၠိဖိန့ၣ် ပှၤတၢ်နါလံၤခိၣ်န့ၣ် ဟဲလီၤဒၢးလၢဖးလါလီၤန့ၣ်နၤ ပှၤတကၠိဖိန့ၣ် ဖးလါလီၤန့ၣ် ကထၢရီၤ မၤယုၢ်တဘျီညါ ပှၤဝဲတဲမၤရၤကိးယၤရၤလဲၣ် ပှၤကလုၢ်တဘျီညါန့ၣ် တမ့ၢ်မံၤမစၤလီၤမးနၤဧၢနၤ ကလုၢ်ဒ်တမ့ၢ်ဒီးဖးလါလီၤယဲဘၣ် မ့ၢ်ဒီးပှၤကညီလၢဃၣ်ဃၢၤတဂၤနၤဧၢနၤ ကဲ ဖုန့ၣ်ကွၢ်ထီၣ် နဟဲတုၤလံမးနီၤ တၢ်လံၤခိၣ် အံၤဒီးနဟဲလီၤဖဲဒူပူၤတဝီပူၤဒီး နသုဟဲ နဟဲမၤကိၢ်မၤဂီၤပှၤဒူဖိတဝီဖိ နဟဲလၢ်လၢပှၤမၤခံကိၢ်တကးဘၣ်တၢ်သ့ၣ်တဖၣ်န့ၣ်ဒီး ငါဘၣ်သံလၢ်ပူၤန့ၣ် အိၣ်ခဲလၢာ်လၢၤ ဘၣ်ဃးလၢဒံၣ်ဖိဖိမါ လၢသုးဖိမံၤဖိန့ၣ် နတမၤပိာ်ထွဲဘၣ်လီၤ. တၢ်သးပှၢ်သံနခိၣ်ဝါတဘၢဘၢန့ၣ် နကတဲပိာ်တဲအါတၢ်ဒံးဧါ. သးကဲဒၣ်သးကဲဒၣ်တၢ်ယူးတၢ်ပျဲၤတဲပြဲၢ်အံၤတမ့ၢ်တနံၣ်ခံနံၣ်ဘၣ်. သးတၢ်စိတၢ်ကမီၤအိၣ်အံၤလီၤ. ခံမံၤတမံၤသးတစံၣ်လီၤလၢပှၤတဂၤအလိၤဘၣ်. နကမၤသးယဲလဲၣ် သးကကွၢ်ဆၢဘျးထံၣ်. နမၤမ့ၢ်န့ၢ်ဒ်သးကစံၣ်လီၤ. နမၤမ့ၢ်တန့ၢ်ဘၣ်ဒီး ဒူပတဝီပူၤသ့ၣ်တဖၣ်သးကမၤကိၢ်မၤဂီၤလၢ မံတချုးဝဲတချုးဝဲတထံၣ်, ခံမံၤတမံၤသးကွၢ်ဒီး နတၢ်စိတၢ်ကမီၤတမ့ၢ်ထဲန့ၣ်တယၢၢ်ဘၣ်ဒၣ်. အါ, မ့မ့ၢ်တသ့ဝဲသ့နၤ, ပှၤဖုဝါခိၣ်န့ၣ် ရိးတၢ်အူတၢ်ပီလံ နံၤနူနံၤနူတဆိဖိန့ၣ်, ပှၤပြီဝဲထုန့ၣ် ဖူဖူ ခံထံၣ်သၢထံၣ်န့ၣ် ပှၤတၢ်ဂဲၤပျုၢ်နၤ, ဂဲၤပျုၢ်န့ၣ် ဂဲၤပျုၢ် ဂဲၤပျုၢ်ကစံၣ်လီၤယဲနၤ, ဖုဖီၣ်ဃာ် ဖီၣ်ဃာ် တၢ်တဲအီၤဖိလံသ့ၣ် ဖီၣ်ဃာ်, ဝါ ပှၤတဝီဖိဖဲန့ၣ် အဂၤ 10 န့ၣ် ဖီၣ်ထံဃာ်ထံန့ၣ်နၤ ဖုန့ၣ် ထုးဒီးပကၠီဖးဂီၤတဘိနၤ, ကၢပၠးဝဲနွံကမီၤ ပှၤပျဲဖျီလီၤဖဲဖးလီၤလီၤကိာ်ဘိန့ၣ် ဖျိ ဖးလီၤလီၤရဲၣ်လီၤဖဲန့ၣ် ဖျိဝဲန့ၣ် သးပ့ၤနီၣ်သးနၤ, သးပ့ၤနီၣ်သးလီၤ, တဲပြၢဒုဒု ထွဲဒၣ်လံတၢ်တဲအီၤဖုတဲ, ဖိဒိၣ်သ့လံသ့ၣ်, ဒီးတဝီသးပှၢ်တဲအီၤဒီး တၢ်တဲအီၤဖါတံၢ်, ဒီးတဲပြၢဒုအတၢ်ထွဲဒၣ်လံဒု ဒီးအတၢ် ပှၤတဖီၣ်တမၤဝံၤမၤစ့ဒုဒုမၤဒီးကလဲၣ်နၤ, တၢ်ခါန့ၣ်တလိၣ်ကိၢ်ဘၣ် တၢ်တဲအီၤဖိဒိၣ် တဝီသးပှၢ် တၢ်ဂ့ၢ်တၢ်ကျိၤတခါန့ၣ်ဒ်န့ၣ် သးကမၤဒီးလၢခံတမီၤတီဒီးတဝဲဒၣ်, အိၣ်ခိး သးကသံကွၢ်ဝဲဒၣ် ဖိဒိၣ်မုၣ်တဂၤအံၤ အတၢ်ဂ့ၢ်တၢ်ကျိၤတဘျးဖိဝဲတဝဲဒၣ် အဘၣ်ဃးလၢအဝၤန့ၣ် တၢ်ဂ့ၢ်တၢ်ကျိၤန့ၣ်, ကဲ နီၢ်တကံဝါ ဖုလံ နဟဲလၢဖုအိၣ်ကၠိဖိဝဲ, နီၢ်တကံဝါန့ၣ်ဟဲန့ၣ် ဒီးဘၣ်လီၤဖုတဝဲ, တမ့ၢ်ဘၣ်ဖုဒီး ဖုကသံကွၢ်နၤတၢ်ကတိၤတဖျၢၣ်, ဖုဒုးသံကွၢ်နၤန့ၣ် စံးဆၢဖုလၢလိၤလိၤဘျၢဘျၢအီၤ လံၣ်လီၤတဂ့ၤအီၤ, လံၣ်လီၤဘၣ်ဖုတဝဲ ကဲ ဖဲတၢ်ဂ့ၢ်တၢ်ကျိၤန့ၣ်ဟဲစးထီၣ်သးန့ၣ် တၢ်ပြဲၢ်တဒုန့ၣ် လၢနမါခံခိၣ်မ့ၢ်ဧါ, မ့ၢ်တဝဲဒၣ် ကဲ, လၢတနံၤန့ၣ် နဟးဃုအီၣ်ဃာ်ဒၣ် နဟးခူၣ်ဟးလၢမ့ၢ် နထံၣ်တၢ်လီၤတိၢ်လီၤဆီလၢတပၢၤလီၢ်လံၤဟီၣ်ခိၣ်လီၢ်လံၤအိၣ်ဖျဲၣ်ဖျဲၣ်ယၤ, အိၣ်မ့ၢ်တဖျၢၣ်မးဖုတဝဲဒၣ်, တၢ်သးဟးခူၣ်ထီၣ်တၢ်တနံၤန့ၣ် သးထံၣ်တပၢၤဟီၣ်ခိၣ်ဖျၢၣ်န့ၣ် ပှၤဖျီၣ်ဟီၣ်ခိၣ်လၢအ့ကွဲးလၢတၢ်ကံးညာ် ယဆိကမိၣ်သးလၢပှၤခူၣ်လီၤထူကတံၤစ့ကတံၤ, ယအုၣ်ထီၣ်ဒီး ယတထံၣ်တၢ်နီတမံၤဘၣ်, ကဲ မ့ၢ်တပၢၤဖျၢၣ်န့ၣ်လဲၤပာ်ဖျီၣ် သးပာ်မ့ၢ်သးဟံၣ်ဖးလၢ်သ့ၣ်မုၢ်ခံကပၤန့ၣ် သးပာ်ဝဲန့ၣ်မး, အလၢဟံးကန့ၢ်သးထံၣ်တဝဲဒၣ်, အဃိန့ၣ် ဘၣ်ဃးတဲပြဲၢ်လံၤခိၣ်တဒုန့ၣ် ပှၤဆိးတံၢ်ဃာ်အိၣ်ဖဲတပၢၤတဖျၢၣ်န့ၣ်အပူၤလီၤ တပၢၤဟီၣ်ခိၣ်တဖျၢၣ်န့ၣ် နလဲၤအုၣ်ဒီးခိၣ်ဒီးအဝဲထွဲထီၣ်ဝဲဒၣ်န့ၣ်, ဝ့ၢ်, ကဲလဲၤဟံးန့ၢ်ဝဲတဲအီၤ, ဝ့ၢ်လဲၤလီၤဘူၣ်လဲၣ်ဖုလံ, အလီၤတဝီသးပှၢ်တဲအီၤဒီး ဖိဒိၣ်နလဲၤတဘူၣ်ယလဲၣ်, နပှၤဒဲနမါခံခိၣ်နအ့ၣ်ကၠိအံၤန့ၣ်ဒီး လဲၤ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  လဲၤကိးလီၤဝဲတဝီဖိနီၣ်လွံၢ်ဂၤယဲၢ်ဂၤ, ပှၤလဲၤလီၤဖဲဟံၣ်ဖးလၢ်လဲၤလီၤတဘူၣ်လၢၤဘၣ်, တဘျီဒီးပှၤလဲၤလီၤလီၤ ပှၤဟဲက့ၤထီၣ်ကၠီတဖျၢၣ်ဖျၢၣ်န့ၣ်နၤ, ဟဲက့ၤထီၣ်ကၠီတပၢၤလီၤနၤ ကဲ ဖိလံၤသ့ၣ်ဧၢ, မံၤမ့ၢ်သုက့ၤဆိဝဲသုလီၢ်သုကျဲသ့လံဖုဒဲး, တမံၤမံၤတမံၤမံၤဒီး ခဲမ့ၢ်ကီး မုၢ်မ့ၢ်ဟးတုၤမးဒီး ဖုကဖီၣ်က့ၤန့ၢ်သုတၢ်တဒုန့ၣ်ဒ်, ပျၢ်လိာ်ယဲတသ့ဘၣ်, မ့ၢ်ပျၢ်လိာ်ယဲတကးဟးမၤကိၢ်မၤဂီၤလၢပှၤဂုၤပှၤဂၤဒီး ဖုနာ်က့သ့ၣ်တအဲၣ်ဒိးမၤသံဘၣ်, ဘၣ်မနုၤသးမ့ၢ်မၤသုကတဲဒဲတိၢ်ဒဲဘၣ်ဒီး ဖုဒုးကနဲၣ်က့ၤအကျဲမုၢ်မုၢ်နီၢ်, တခံမံၤတမံၤဒီး မ့ၢ်နဲၣ်ကျဲမ့ၢ်တန့ၢ်အီၤဒ် သးကဘၣ်ဖီၣ်ဖုန့ၣ်တပၢၤပူၤဒီးလီၤ တၢ်တဲအီၤ. ပှၤဖးဒူတဝီက့ၤနၤ ဝဲနီၢ်လၢ်လီၤန့ၣ်နၤ ကၠိဖိန့ၣ် အဝဲဂဲၤထၢၣ်လံနၤ, ဂဲၤထၢၣ်ကွၢ်လီၤ အ့ၣ်ဒီးပှၤသးခိၣ်ထီၣ်ဃံဆီဒီးဖျီဖါတံၢ်တဝဲဒၣ်, သးဟဲအိၣ်မုာ်လံမး, နီၢ်လၢ်လီၤ, နီၢ်လၢ်လီၤဒီးယလဲၣ်ဖုဖးလၢ်လီၤ, ကိးနီၢ်လၢ်လီၤ ဒီးနကွၢ်နလိၤမးတၢ်တဲအီၤ, ဝ့ၢ်, ဖးလၢ်လီၤကွၢ်လီၤလိၤဒ် သိးလၢနံၣ်လၢကူလၢစကၢၤလၢပှၤမုၢ်ဆ့ကူဆ့ကၤလၢအဖၢဝဲဆၢဖိဒီး ဒီးဖျီတၢ်ဂ့ၢ်တၢ်ကျိၤဟးဖျီ ပှၤတဲပျးအီၤ တၢ်ဂ့ၢ်တၢ်ကျိၤတတီၤဘၣ်တီၤဒီး ဝ့ၢ်ကစၢ်မဲာ်စးဟီၣ်ကၢ်လၢနၤနီၤ ပှၤဖုန့ၣ် မၤကညါထံအူထံပီမၤဝဲဝံၤလီၤန့ၣ် ပှၤက့ၤလဲက့ၤဆ့ကူဆ့ကၤနၤဧၢနၤ, ပှၤမ့ၢ်တကိးလၢခံနီၢ်လၢ်လီၤဒ် တအဲၣ်ဝဲယဲၢ်ဘၣ် အဝဲကိၢ်လိာ်အံၤလီၤ, ပှၤမ့ၢ်တဲယဲန့ၣ် ပှၤအါတိၢ်အါနၢ်ယဲၢ်, ပတုၤလၢမုၢ်ဘၣ်လီၤဘျီန့ၣ် ပှၤ တဝီသးပှၢ်ဒီး သရၣ်သ့ၣ်မတၤန့ၣ် ကတဲာ်ကတီၤဝဲတၢ်ဖိတၢ်လံၤလံနီၤ လၢတဝီဃၢၤန့ၣ် ကဝီၤလီၤဝဲလၢလုၢ်မူနီၢ်နီၢ်န့ၣ်နီၤ, ရိးတၢ်အူတၢ်ပီဖဲ 8 နၣ်ရံၣ်န့ၣ် ကျံဟဲမးဝူဝူနၤ တကၠိဖိန့ၣ် ဟဲဖျါထီၣ်လံနၤ ဖးလံာ်ခိၣ်ဒုန့ၣ်, ပှၤဟဲဖျါထီၣ်ဒု တဘျီညါဟဲဖျါတမီၤဒ်သိးလၢညါဘၣ် ဖျါဒ်အီၤညါမုၢ်ဆ့ၣ်မုၢ်ဂီၤန့ၣ်နီၤ, တၢ်တဲအီၤဖုဧၢ, ဒီပုၢ် တမံၤတမံၤန့ၣ်ဝံသးစူၤလီၤ လၢညါခီၣ်ထံးခီၣ်ဘိဒီးသးဟးမၤတၢထီၣ်တလီၤတၢ် ကဲဒၣ်တၢ်ဒဲးတိၢ်တၢ်ဒဲးဘး, မ့ၢ်သ့ၣ်ညါယဲန့ၣ်ဂ့ၤလီၤ တၢ်ဒၢဖုလံ, ဝဲဒၣ်ဒီပုၢ်ဧၢ တမံၤမံၤဒီးသးတအဲၣ်ဒိးမၤသံမၤဂီၢ်နၤဘၣ်နီၤ သးမ့ၢ်မၤသဲဖးနကလးတဖျၢၣ်ဒီး နက့ၤကတၢၢ်ထီၣ်တန့ၢ်လၢၤဘၣ်, နလီၤမၢ်လီၤထူလီၤယိာ်လီၤ, တမံၤမံၤမံၤဒီးသးကနဲၣ်က့ၤန့ၢ်နကျဲလၢအဂ့ၤလၢအဝါ သးကမၤဘူၣ်မၤဘါ, နံၣ်မ့ၢ်ဒိၣ်လါမ့ၢ်ဒိၣ်ဒီးသးကမၢသးဝဲဒၣ်တဝီသးပှၢ်ဒီး ကရဲၣ်န့ၢ်နထံ ကဆူၣ်တီန့ၢ်နၤ တၢ်တဲအီၤ မံၤမံၤဒီးမၤတၢထီၣ်တလီၤဝဲဒူဖိတဝီဖိလီၤတဂ့ၤ, တၢ်အၢၣ်လီၤအီလီၤမူမူနီၢ်နီၢ်လီၤနၤ တၢ်တဲအီၤ, နအၢၣ်လီၤသးန့ၣ်မၤလၢပှဲၤဧါ, လၢခံသးမ့ၢ်သ့ၣ်ညါလၢနမၤတၢထီၣ်တလီၤဒီး သးကဆူၣ်ဝဲနၤတပၢၤပူၤဒီး တကၠိလီၤသးန့ၣ်တထွဲဘၣ်လၢၤဘၣ် တၢ်တဲအီၤ, ဝဲတကၠိဖိဒီး တၢ်ဒုးန့ၣ်တၢ်လီၤမၢ်နၤနီၤ, လီၤမၢ်လီၤပၢၢ်တုၤလၢမုၢ်ဝါထီၣ်လၢန့ၣ် ပှၤဖုသးပှၢ်န့ၣ် ဟးစၢ်က့ၤဝဲဒူတဝီလၢဟးပြ့းနၢ်က့ၤဝဲဟံၣ်မၤဂ့ၤဘၣ်ဝဲဝံၤလီၤဒီး ပှၤဒူပှၤဝီပျဲအီၣ်ကိၣ်ပှ့ၤတစဲးဖိတမှဲးဖိ, ဖုန့ၣ်တဃ့အါဘၣ်မၤဖဲသ့သ့ဘၣ်ဘၣ် ဖဲတၢ်အီၣ်တၢ်အီပှ့ၤတစဲးဖိတမှဲးဖိ ခီၣ်လဲဖိတစဲးဖိမှဲးဖိလီၤနၤ, တဘျီတုၤလၢဖုသးပှၢ်န့ၣ် မၤတၢ်ဝံၤလီၤစ့လံဘျီဒီး ပှၤ ဖးလါလီၤဒီး ပကတဲမးဖးဃီသၣ်န့ၣ်လဲၤဆှၢကွံာ်အဖုန့ၣ်လၢတဝီန့ၣ်နီၤ တဘျီန့ၣ် ဖးလါလီၤန့ၣ်နၤ ဟဲက့ၤအိၣ်ဒီးဝဲတနံၤနံၤတသီသီ တနံၤနံၤသီသီနၤ ပှၤအိၣ်ဝဲယံာ်ထီၣ်ယံာ်ထီၣ်လီၤဒီး ထံၣ်အမုၣ်ကနီၤတဂၤယဲနၤဧၢ ဖဲသဝီပူၤန့ၣ် ပှၤကွၢ်ဘၣ်သူၣ်ဘၣ်သးယဲနၤ ဟဲက့ၤဝဲလၢအပၢ်အိၣ်န့ၣ် တမ့ၢ်ဘၣ်ဟဲပၢ်တဝဲဒၣ် မ့ၢ်သးကွၢ်မုၣ်ကနီၤဒီးတၢ်ဂ့ၤလီၤလဲၣ် လဲၤကးန့ၢ်ဝဲသးထံၣ်မး လဲၤတလိၣ်ထီၣ်န့ၢ်သးထံၣ်ဧါ ဖးဃီၤသၣ်ဘၣ်တဲ, နဲဒၣ်တဂၤ နကမၤလၢနကီၢ်ကးလၢနဖိလၢနမါ, နကစၢ်ဂီၢ်တဂၤမး နဟးအီသံး နမူကိးမုၢ်နံၤကိးမုၢ်ဟါ ကိးမုၢ်နံၤကိးမုၢ်ဟါ နကီၢ်ကးနဖိနမါမ့ၢ်နလုၢ်အီၣ်ကပှဲၤဧါ, နကစၢ်နီၢ်တဂၤ နပှ့ၤတဘိမး နမၤတလၢပှဲၤဒီး နအီၣ်ပၠးလၢသ့ဘၢဘၢန့ၣ်, ပၢ်ဝံသးစူၤလီၤတဲဝဲ သးမ့ၢ်န့ၢ်သးမါန့ၣ် လၢခံန့ၣ် သးတအီသံးလၢၤဘၣ် သးတအီမံၤလၢၤဘၣ် သးတအီတၢ်နီတမံၤ သးကမၤဂ့ၤအီၣ်သး သးကခုပ့ၤခုမၤ, လီၤတံၢ်ဧါ, မ့ၢ်တလီၤတံၢ်အီၤဒီး ပၢ်ဒုးကဲတဝီသးပှၢ်နီၤ လဲၤမၤနၤမူးမူးနီၢ်နီၢ်ဒီး နမၤက့ၤလၢတလံၤတပျၢ်ဒီး ဘၣ်ကွၢ်န့ၢ်ပၢ်မဲာ်သၣ်ယ့ၤ, ပၢ်ဒီးသးအၢၣ်လီၤနၤ သးကဆဲးသွံၣ်အီၣ်ညၣ် သးကဆူၣ်တီလီၤ သးကဆိၣ်သးသးဒၣ်တဝဲတဝဲဒၣ်, ပှၢ်တဲတဂၤဒ်န့ၣ် အပၢ်န့ၣ်နာ်အီၤယ့ၤနၤ, ကဲ မ့ၢ်မံၤမ့ၢ်ဒီးကဲပျၢ်ပၢ်ခံ လဲၤလဲၤတၢ်ပိာ်မုၣ်န့ၣ် လဲၤတဲသကိးဒၣ်တဝီသးပှၢ်ဝဲဒၣ်ပှၤမိၢ်အပၢ်န့ၣ်နီၤ, ပှၤမိၢ်ပၢ်ဒီးတူၢ်လိာ်ခီၣ်ဆၢတဝီသးပှၢ်န့ၣ်နီၤ, တၢ်တဲအီၤမ့ၢ်ဘၣ် ဒိၣ်မုၢ်ပှၢ်တဲဝဲဒၣ်, ဒီးသးဖိခွါဖး အဝဲဒၣ်ဖးဃီၤသၣ်ဒီးကွၢ်ဒီး ဖိမုၣ်ဒီးဘၣ်သူၣ်ဘၣ်သးဝဲက့ၤ မ့ၢ်ဒီးမ့ၢ်ဆိကမိၣ်ဆိကမးယလဲၣ်, ပှၤကွၢ်ဒီး ဖးဃီၤသၣ်ဒီးသူၣ်ဂ့ၤသးဝါယလီၤ, တၢ်မ့ၢ်မူသ့မူမ့ၢ်တစဲးဖိနမွဲဖိလီၤ, ဒီးပၢ်တဲအီၤလၢတၢ်ကဖျးက့ၤသ့ယန့ၣ် တဲပျးလီၤဒီး ပှၤကွၢ်မ့ၢ်ဖျးသ့ဖျးမ့ၢ် မ့ၢ်ခုပ့ၤခုမၤဒီး ကကဲဒၣ်ပိာ်ခွါလၢမုၢ်မုၢ်နီၢ်တဂၤလီၤ. ဒီးသးဝဲဒၣ်ဒီးသးအဲၣ်လီၤမၢ် တၢ်တဲအီၤဒီပုၢ်ဘၣ်နီတမံၤဝဲလဲၣ်နၤ, ဒီးလၢသးဖိမုၣ်ဒီးကတဲဒီးဝဲကလဲၤတဲဘၣ်ဘၣ် ဒိးသန့ၤဝဲဒီခံဂၤလီၤ တၢ်တဲအီၤ, ဖိမုၣ်, ဒီးကၠီဃီၤသၣ်ဒီးဘၣ်သူၣ်ဘၣ်သးနၤ နဆိကမိၣ်ဆိကမးယလီၤ, မၤဘၣ်မိၢ်တဲဝဲဒၣ်, နသုမိၢ်ပၢ်မ့ၢ်ဘၣ်သူၣ်ဘၣ်သးဒီးသးဒီးတၢ်ဂ့ၢ်တကီတအိၣ်ဘၣ်တဲဝဲဒၣ်. ပှၤတဘျီန့ၣ်ပှၤအီၣ်န့ၢ်ဝဲဒၣ်ဖးဃီၤသၣ်ဆီလံနီၤ, ဖးဃီၤသၣ်န့ၣ် စးဖဲမုၢ်တနံၤန့ၣ် ခါဆူညါမါအိၣ်နီၤ ပှၤခုပ့ၤခုမၤန့ၣ်နီၤ, တအီသံးတအီမံၤလၢၤဘၣ်, ပှၤမၤတၢ်ပှၢ်တၢၢ်န့ၣ် အဲၣ်ဖိအဲၣ်မါဒီး စိခိၣ်စိနၢ် မိာ်ခိၣ်မိာ်နၢ် မးတချုးဘၣ်နီၤနီၤ. အဃိန့ၣ်ဒီး ဖးဃီၤသၣ်န့ၣ် အိၣ်ဝဲမုာ်မုာ်ခုၣ်ခုၣ် တဲပြၢတဒုဒီး တထံၣ်လၢဟဲလီၤတၢ်နီတဘျီလီၤယဘၣ်နီၤနီၤ. အဃိန့ၣ် တၢ်တဲဖိတဖျၢၣ်ဒီး ကတၢၢ်ဝဲဒၣ်ဖဲလီၤနီၤနီၤ. အဃိန့ၣ်နီၤ ကဲနီၤ ဒီပုၢ်ဒီဝဲၢ်နီၤနီၤ ဘၣ်ဃးလၢတၢ်တဲဖိတဖျၢၣ်ဒ်မ့ၢ်လီၤနံၤယၤတလီၤနံၤယၤမးဒီး ပတဲလီၤတံၢ်တသ့ဘၣ်နီၤ, ဒိးသနာ်လၢပှၤကနၣ်တၢ်ဖိလီၤ. ခံမံၤတမံၤန့ၣ်နီၤ ဘၣ်ဃ့ဝံသးစူၤဘၣ် ဘၣ်ဃးလၢဖိဒိၣ်မုၣ်ဖိဒိၣ်ခွါနီၤ ပုၢ်ဝဲၢ်နီၢ်ကၠီမုၢ်အဖါတံၢ်သ့ၣ် တၢ်ကတိၤလၢတဃံလၤဘၣ်သ့ၣ်တဖၣ်နီၤနီၤ. လၢဃုာ်ဒီးတၢ်အ့ၣ်တၢ်ဆံၣ်သ့ၣ်တဖၣ်နီၤ မ့ၢ်ဘၣ်လၢပှၤအီၣ်မ့ၤအီထံအီၣ်တၢ်အီခါဒီးဝံသးစူၤလီၤနီၤနီၤ. အဃိန့ၣ် တၢ်တဲသ့ၣ်တဖၣ်ဒီး တမ့ၢ်လၢပအဲၣ်ဒိးတဲဝဲဒၣ်တၢ်ဘၣ်အၢဘၣ်သီ တၢ်ခိၣ်တၢ်ခံလၢတၢ်အုၣ်အဂၤဒ်တမ့ၢ်ဘၣ် တၢ်ကတိၤလၢတဃံလၤဘၣ်သ့ၣ်တဖၣ်န့ၣ်ဒီး ပနၢ်ပၢၢ်လီၤ ကြၢးတဲတကြၢးတဲန့ၣ်နီၤနီၤ. အဃိန့ၣ် မံမံဒီး တၢ်တဲအိၣ်ယဲဒီး ပကဘၣ်တဲကဲအံၤ တမ့ၢ်လၢတၢ်ဆိၣ်တၢ်ထု တၢ်ကွၢ်တလီၤလၢပှၤဂုၤပှၤဂၤဒ်တမ့ၢ်ဘၣ်. ခံမံၤတမံၤဒီး ပှၤကညီလၢသးလီၤပိာ်မုၣ်သ့ၣ်တဖၣ်ဒီးဝံသးစူၤလီၤ. တၢ်တဲသ့ၣ်တဖၣ်ဒီး တမ့ၢ်လၢပတဲန့ၣ်သုတမ့ၢ်ဘၣ်. တၢ်တဲအိၣ်ယဲ တၢ်ဂ့ၢ်တၢ်ကျိၤကဲထီၣ်သးလၢညါဒီး ပကဘၣ်တဲယဲလီၤနီၤနီၤ. အဃိတမံၤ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 ဒီး အဝဲဒၣ်ဖဲယပာ်လီၤတၢ်ဂီၤတဘ့ၣ် ဘၣ်ဆဲးဃာ်လၢတၢ်ဘျုးဘျုးတဒုဘၣ်နီၤနီၤ. အဃိန့ၣ် ပပာ်လီၤနံၤဂ့ၤတၢ်ဂီၤသ့ၣ်တဖၣ်လီၤ ဟံးန့ၢ်အရ့တဂ့ၤနီၤနီၤ. အဃိမံၤမံၤဒီး ပကမၤကတၢၢ်ဆူဘၣ်စဲးပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.